ဟါလၢကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်ဖိကိးဒံနီၢ်ဂၤဒဲးနီၤ. အဃိန့ၣ်ဒုး တၢ်တဟါညါဒုးပတိၢ်လီၤကဒီးပသးဒီးလံနီၤ. အဃိန့ၣ်ဒီး တၢ်တဟါညါယကဟဲတဲပၠးန့ၢ်သုဘၣ်ဃးဒီး တၢ်ဟုၣ်ဖိလီၤနီၤ. တၢ်ဟုၣ်ဖိတဖျၢၣ်န့ၣ် ယတဲလၢညါတဘျီန့ၣ်ဝံၤလံ. အဃိန့ၣ်ဒီး ယဒုးလံက့ၤလံနီၤ. အဃိန့ၣ်ဒီး တနီၤနီၤဟဲသံကွၢ်ယၤ ဘၣ်မနုၤဃိ နဒုးလံက့ၤတၢ်ဟုၣ်ဖိတဖျၢၣ်အံၤလဲၣ်မးနီၤ. အဃိန့ၣ် ပှၤကညီလၢမ့ၢ်အကနၣ်ဘၣ်ဝံၤသ့ၣ်တဖၣ်န့ၣ်ဒီး မ့ၢ်တအဲၣ်ဒိးတကနၣ်ဘၣ်သ့ၣ်န့ၣ်လီၤ, တဘၣ်နီတမံၤဘၣ်နီၤ. ဘၣ်ဆၣ်သနာ်က့ ပှၤလၢတကနၣ်ဘၣ်န့ၣ် အိၣ်တီၢ်ဒံးဒီဒူၣ်ဒံးညါနီၤ. အဃိန့ၣ် တၢ်တဟါညါယကတဲပၠးန့ၢ်သုတၢ်ဟုၣ်ဖိနီၤ. အဃိန့ၣ် တချုးလၢပလဲၤလၢတၢ်တဲတၢ်ဟုၣ်ဖိအဂ့ၢ်အကျိၤဒံးဘၣ်န့ၣ်နီၤ, သးပ့ၤနီၣ်ဟ့ၣ်ဂံၢ်ဟ့ၣ်ဘါလၢ like ဒီး share ဒီး subscribe တဂ့ၤနီၤနီၤ. အဃိအံၤဒီး ပတမၤယံာ်ပနီၣ်ပသးလၢၤဘၣ်, ပကလဲၤလၢတၢ်လၢပျၢၤလီၤနီၤ. အဃိန့ၣ် ပှၤတဲကိၤတဲဒိတၢ်လၢညါလၢပျၢၤတဘျီနီၤ, အဝဲဒၣ်ကစီၤပၤအိၣ်ဒၣ်တဂၤနီၤ. ကစီၤပၤတဂၤန့ၣ် အနူအခူအဝ့ၢ်ဒိၣ်မးနီၤ. ဘၣ်ဆၣ်သနာ်က့ တၢ်လၢကစီၤပၤန့ၣ် တဘၣ်ဖံးတဘၣ်မၤအဃိန့ၣ် အဝဲအိၣ်ဝဲယံာ်ယံာ်ယံာ်ဘျီဒီး တၢ်ကၢၣ်တၢ်ကျူအသးယါနီၤ, အိၣ်ယံာ်ယံာ်အိၣ်တကဲယံာ်ဘၣ်နီၤ, ဘၣ်သးဖံးဘၣ်သးမၤယဲဘၣ်န့ၣ် ဘိဆၣ်လီၤ. တဘျီန့ၣ် အဝဲကိးန့ၢ်ဝဲဒၣ်မိၢ်ကၠံမိၢ်ယၤပျဲၢ်ဘီၣ်န့ၣ် တဲဝဲဒၣ် မိၢ်ကၠံမိၢ်ယၤ, အဃိန့ၣ် လဲၤဃုန့ၢ်ယၤပှၤကညီလၢလုၢ်အီၣ်ဖိဆၣ်မါဟုးနီတဂၤ တဲဝဲဒၣ်. အဃိန့ၣ် သးကအဲၣ်ဒိးသ့ၣ်ညါအဝဲသ့ၣ်သ့ၣ်န့ၣ် လုၢ်အဝဲအဟံၣ်ဖိဃီဖိသးသမူလၢတၢ်ဖံးတၢ်မၤမနုၤလဲၣ် တဲဝဲဒၣ်. တဘျီဒီးအပျဲၢ်န့ၣ် လဲၤဃုကိးန့ၢ်အီၤဒီးပှၤတဝီဖိတဂၤ, ပှၤဟဲကိးန့ၢ်ဘၣ်လၢပှၤထူစံးဖိတဂၤနၤ. တဘျီကစၢ်စီၤပၤတဲအီၤ အအံၤ ဖါတံၢ် တဲဝဲဒၣ်, အအံၤန့ၣ် နကဲထီၣ်ပှၤထူစံးဖိ နလုၢ်လီၤ တဲဝဲဒၣ် နလုၢ်အီၣ်နသးသမူလၢ မတၤဒုလဲၣ် တၢ်သံကွၢ်. တဘျီဒီးဖါတံၢ်တဲကစၢ်စီၤပၤဧၢ တဲဝဲဒၣ် သးအိၣ်ဒၣ်ဒုးသးကဲဒၣ်ပှၤဖှီၣ်ပှၤယာ်ဖိလီၤ. အဃိအံၤဒီး သးအိၣ်ဒီးသးစဲးဖိတဘ့ၣ်ခံဘ့ၣ် အဃိန့ၣ် သးလုၢ်လီၤသးသးသမူလၢ တၢ်မၤအီၣ်ဃုာ်မၤအီၣ်သံၣ်လီၤ တၢ်တဲအီၤ. တဘျီဒီးကစၢ်စီၤပၤန့ၣ်တဲအီၤ, နမၤအီၣ်ဃုာ်မၤအီၣ်သံၣ်န့ၣ် အပိၢ်စၢ်ယလဲၣ် တဲဝဲဒၣ် နကဲတဲပၠးသးတထံၣ်. တဘျီဒီးဖါတံၢ်အီၤတဲ တၢ်လၢနမၤအီၣ်ဃုာ်န့ၣ် နကဘၣ်ထဲ နဘၣ်ထဲလီၤ နကဘၣ်ဝၢ်လီၤဘုချံ ဝၢ်လီၤဘုချံအမ့ၢ် အဝဲဒၣ်သူၣ်လီၤဘုအသူၣ်ဝံၤ နကဘၣ်ကိး နကဘၣ်ကိးလီၤ နကဘၣ်ပၢၤ နကဘၣ်ပၢၤလီၤဒီး ပှၢ်နကဘၣ်ဟု နကဘၣ် ဟုဝဲန့ၣ်လဲၤလိာ် ကလိ နကအီၣ်ဘၣ်တမီၤမီၤ တဲကစၢ်စီၤပၤန့ၣ်. ဟါ ကစၢ်ပၤတဲအီၤ နတၢ်မၤခါအံၤ ပှၤပ့ၤအီၤပ့ၤအီၤ ကနၣ်တလိၤညါဘၣ် တဲဝဲဒၣ် က့ၤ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  တၢ်တဲအီၤ. တဘျီဒီးမၢဒီးဝဲဒၣ်အမိၢ်ကၠံမိၢ်ယၤန့ၣ် လဲၤဃုကိးန့ၢ်ပှၤကညီလၢသီတဂၤ. တဘျီဒီးအဝဲလဲၤကိးဒီးဝဲသီတဂၤ တၢ်ဘၣ်တဖးကီၤလၤနၤ ဖးကီၤလၤန့ၣ် နသ့ၣ်ညါတဲလီၤ ဘၣ်ဃးလၢစံးဘှီယံၤတကပၤ, စံးဘှီယံၤဘၣ်ဃးလၢတၢ်ဆါအီၣ်တၢ် တၢ်စံးဘှီယံၤတကပၤန့ၣ် ဖျဲးခဲလၢာ်လီၤ ဖးကီၤလၤန့ၣ်. တဘျီဒီး ကစီၤပၤဟဲကၠီလၢဟဲလဲၣ် တၢ်တဲအီၤ, နၤတဂၤအံၤမ့ၢ်နလုၢ်လီၤနဖိဆၣ်မါဟုး နလုၢ်အီၣ်နဟံၣ်ဖိဃီဖိလၢတၢ်မနုၤလဲၣ် တၢ်တဲအီၤ. တဘျီဒီး ဖးကီၤလၤတဲ ကစၢ်စီၤပၤဧၢ တဲဝဲဒၣ် သးဝဲဒၣ်ဒီး သးလုၢ်လီၤသးဖိဆၣ်မါဟုးလၢသးဆါအီၣ်တၢ်လီၤ တၢ်တဲအီၤ. တဘျီန့ၣ် ကစၢ်စီၤပၤတဲအီၤဒီး နဆါတၢ်န့ၣ် အပိၢ်စၢ်ယလဲၣ် တဲဝဲ နကဲတဲပၠးသးနံၣ်တထံၣ် တဲဝဲ သးအဲၣ်ဒိးနၢ်သ့ၣ်ညါယဲ တၢ်တဲအီၤ. တဘျီဒီးဖးကီၤလၤတဲ တၢ်လၢနကဆါအီၣ်တၢ်န့ၣ် နဒၣ်နကဘၣ်တဲတၢ်မ့ၢ်သ့, ဒ်သိးပှၤကဟဲပှ့ၤနတၢ်န့ၣ် နကဘၣ်ဆီ နကဘၣ်တဲ တဲဝဲဒၣ်. အဃိန့ၣ်ဒီး ပှၤဟဲပှ့ၤနတၢ်မ့ၢ်အါန့ၣ် နကဘၣ်စိာ်လီၤပှ့ၤက့ၤ, နဝဲတဲဝဲဒၣ်ယတဂၤန့ၣ် တဲဝဲဒၣ်ကစၢ်စီၤပၤန့ၣ်. တဘျီဒီးကစၢ်စီၤပၤတဲဝဲ ပှၤနတၢ်လုၢ်အဖိဆၣ်မါဟုးတဂၤအံၤ တမ့ၢ်တၢ်ညီယုၢ်ဘၣ်နၤဧၢ, အါ က့ၤဂီၤက့ၤဂီၤ တဲဝဲ သးတလိၣ်ဘၣ်နၤလၢၤဘၣ် တဲဝဲ. တဘျီဒီးကစီၤပၤန့ၣ်မၢဒီးကဒီး အပျဲၢ်ဖိန့ၣ်လဲၤကိးန့ၢ်ဒီးပှၤကညီလၢအသီတဂၤ. တဘျီညါဝဲလဲၤကိးပှၤတဂၤအံၤဒီး ပှၤဖှီၣ်ပှၤယာ်ဖိလီၤနၤဧၢ. ဘျီကွၢ်ဒၣ်တဲ နၤတဂၤအံၤ နလုၢ်လီၤနသးသမူနဖိဆၣ်မါဟုးလၢတၢ်မနုၤလဲၣ် တၢ်တဲအီၤ. တဘျီဒီးတၢ်ပာ်ဖုပှၢ်ဖိန့ၣ်တဲ ကစၢ်စီၤပၤဧၢ တဲဝဲဒၣ် သးဝဲဒၣ်ဒီး သးကဲဒၣ်ပှၤဖှီၣ်ဖိယာ်ဖိလီၤ. သးစ့ၤတအိၣ်ဘၣ် သးကျီသးပနၢ်တအိၣ်ဘၣ် တဲဝဲ. အဃိန့ၣ် သးမၤတၢ်တသ့နီတမံၤဘၣ်. အဃိန့ၣ် တၢ်အိၣ်လီၤသးထဲတမံၤလၢသးဟုၣ်အီၣ်တၢ်လီၤ တဲဝဲဒၣ်. သးကဲဒၣ်ပှၤဟုၣ်တၢ်ဖိလီၤ တဲဝဲ တဲပၠးလိၤလိၤလီၤ. ကစီၤပၤမ့ၢ်ဖီၣ်တၢ်ကမၣ်ဒီးမၤဒၣ်ဝဲ. တဘျီဒီးကစၢ်စီၤပၤတဲ နတၢ်ဖံးတၢ်မၤတခါန့ၣ် နကဲတဲပၠးသးဒ် မ့ၢ်အနံၤမၤသးယလဲၣ် တၢ်တဲအီၤ သးအဲၣ်ဒိးသ့ၣ်ညါက့ၤ. တဘျီတၢ်ဟုၣ်ဖိတဲအီၤဒီး နကဘၣ်လဲၤလၢမုၢ်ဟါလီၤ 6 နၣ်ရံၣ်ဖဲန့ၣ် 6 နၣ်ရံၣ်ဘျဲၣ်ဘျဲၣ် ဖဲလူၤက့မါတၢ်ခံးလီၤဆၢကတီၢ်ခါန့ၣ် တဲဝဲဒၣ် လဲၤလၢပှၤဆါတၢ်ပှ့ၤတၢ်လီၢ်န့ၣ်. တဘျီန့ၣ် လဲၤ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 လီၤဒီး လဲၤလၢကီၤလၤစ့ဒၣ်ပူၤန့ၣ် တဲဝဲ. ဘျီဒီးကီၤလၤန့ၣ် ကဆါတၢ်တပၢၤထီဒူၣ်လီၤ တဲဝဲဒၣ်. နမ့ၢ်ဘၣ်သးလီၢ်ကီၢ်တပၢၤန့ၣ် လဲၤထဲန့ၣ်လၢအခၢၣ်သးတဖျၢၣ် တဲဝဲဒၣ်. ဘျီဝဲတဲပၠးဝဲ တဲတဲလီၤဒီး ပှၢ်ကစၢ်စီၤပၤနၢ်ကုလီၤဘျးမးယလီၤ ပှၤနတၢ်မၤတခါဒံးဘၣ်ဒီးကမၢနၤဧၢ, က့ၤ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  တဲဝဲ သးလိၣ်ဘၣ်နၤလၢၤဘၣ် တဲဝဲ. ဘျီဒီးပှၤဃုာ်တၢ်ဖိန့ၣ်က့ၤဝဲလၢဟံၣ်န့ၣ်. တဘျီဒီးမုၢ်ဟါလီၤဘျီဒီး ဖဲလူၤက့မါဆ့နၤဧၢ, ကစီၤပၤန့ၣ် ပှၢ်ဘၣ်ဒီးလၢလၢကပီၤကျါကလ့ပၠးကသုကသု အဝဲလဲၤပကၠီလၢပှၤဟံၣ်တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်နၤ ပှၢ် တၢ်ဘၣ်ကစီၤပၤမုာ်မးနၤ ကလံၤဟဲပၠးကသုကသုလၢတၢ်ခံးကျါယါန့ၣ် ကစီၤပၤန့ၣ် ကိညီ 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 အဝဲလဲၤလဲၤတုၤလၢကီၤလၤဆဲးဖးဒိၣ်ဖျၢၣ်န့ၣ် ပှၢ်ကီၤလၤဆဲးတဆဲးနၤန့ၣ် ဆါဝဲဒၣ်တပၢၤနီၣ်ဒိသ့ၣ်မတၤ ကလါမါလီခီ တဒူၣ်တၢ်ထၢနၤဧၢ. တဘျီဒီးအဝဲလဲၤထုးန့ၢ်ဝဲလၢခၢၣ်သးတဖျၢၣ်နၤ လဲၤထုးန့ၢ်ခၢၣ်သးတဖျၢၣ်လီၤတဲာ်သီၣ်ကျိကျိကျါကျါန့ၣ် တုၤလၢတပၢၤလီၤတဲာ်သီၣ်လီၤဒီး ပှၤကီၤလၤသၣ်ဖျၢၣ်န့ၣ် ကတၢၢ်လံနၤဧၢ ပှၤဟဲဃုာ်တၢ်ဒီးဝဲဒၣ်, တဘျီဝဲပဲာ်က့ၤဝဲခံကြဲးဃာ်နၤ မ့ၢ်လၢလီၤခါဒုးဘၣ်သးတၢ်ကစံၣ်ဖျါဝဲ, အဝဲပဲာ်ဝဲခံလၢကၠီ, တဘျီဒီး ကီၢ်စီၤပၤဒီးတၢ်တနၤန့ၣ် ပှၤ ပှ့ၤထီၣ်တၢ်လဲၤလိာ်နၤ, တၢ်ဟုၣ်ဖိတၢ်ဟုၣ်ဖိဆိကမိၣ်ဝဲ, နပာ်လီၤသးလၢနဟုၣ်တၢ်သ့မးတဘၢၣ်ဘၢၣ်န့ၣ်, သးမ့ၢ်က့ၤလၢသးခူသးဝ့ၢ်မး တၢ်လီၢ်တၢ်ကျဲမးတဲဝဲ, အိၣ်တၢ်တဟါန့ၣ် ပှၤပကၠိအ့ၣ်တၢ်ဃၣ်ဖျါမံဒီးမံတန့ၢ်ဘၣ် ဘၣ်သးမံဒီးမံတအါယၤဘၣ်နၤ တၢ်လီၢ်ကပၢၤမနုၤကပၢၤတအိၣ်ဘၣ်, ပှၤတၢ်နၤန့ၣ်ကိးမးနၤ ပကၠိအ့ၣ်လဲၤလိာ် တဘျီဒီးမုၢ်ဆၢတဂီၤလီၤဒီးကီၤလၤန့ၣ် ဟဲအုၣ်ထီၣ်ကြဲးလံ, တချုးကီၤလၤအုၣ်ထီၣ်ကြဲးဘၣ်ဒီး ဝဲကီၤလၤဖဲဆဲးမဲာ်ညါန့ၣ် ဒီးဖှဲးနၤလၢနီၢ်တီၢ်တၢ်ဘိတၢ်ဘိ, အံၤမ့မ့ၢ်ပှၤဃုာ်တၢ်ဖိဒီးတီၢ်လီၤဆိကမိၣ်ဝဲ, တဘျီဝဲအုၣ်ထီၣ်ကြဲးဝဲတီၢ်လၢကစီၤပၤဒီး ဝဲဖုးမးဆဲးပူၤ, ဒီးကစီၤပၤတဲဝဲဒၣ် ဒီးနဟဲလဲၣ်ဆ့လဲၣ်တဲဝဲဒၣ်, တပၢၤနီၣ်ဒိဒီးနမ့ၢ်လီၤကီဘၣ်သးဒီး နတဲပျးဘၣ်ဝဲဒီး နတဘၣ်လိာ်ပှ့ၤဘၣ်ဒီး ပကဟ့ၣ်ခီလီၤနၤကဲန့ၣ်လီၤ တၢ်တဲအီၤ, အါ ကစီၤပၤတဲအီၤ ပျၢ်က့ၤသး ပျၢ်က့ၤသး တတလီၤကီနတပၢၤနီၣ်ဒိဘၣ် ပျၢ်က့ၤသး, ဘျီဝဲပျၢ်က့ၤဝဲမၤတဘူၣ်တၢ်ကစီၤပၤဒီး တဘျီဘျီဒီး ကစီၤပၤန့ၣ်က့ၤဒီးလၢဝ့ၢ်ပူၤလီၤ ပှ့ၤတၢ်လံနၤ, မၢမိၢ်ကံမၢ်ယၤလဲၤကိးန့ၢ်ပှၤဃုာ်တၢ်ဖိန့ၣ်, တဘျီဒီးပှၤဃုာ်တၢ်ဖိန့ၣ်ဟဲလီၤလံနၤ, တၢ်တဲအီၤဒီး သးမၤဒ်သိးနတဲသးန့ၣ်လီၤဒီး ဘၣ်မနုၤဃိဒီး ပှၤသ့ၣ်ညါလဲၣ်တဲဝဲဒၣ်, အဃိန့ၣ် နဲဒၣ်တဂၤအံၤ နပာ်လီၤသးလၢနဃုာ်တၢ်သ့တၢ်မးတဲဝဲဒၣ်, အဃိန့ၣ် နကဘၣ်ဃုာ်သး ကတ့ၢ်ခူ ကတ့ၢ် sorry ကတ့ၢ်ထူအခီၣ်လွံၢ်ခီအံၤတုၤလၢအန့ၣ်တဲဝဲ နဃုာ်မ့ၢ်တန့ၢ်ဘၣ်န့ၣ် သးကမၤသံနၤလဲၣ် နပှၤဟံၣ်ဖိဃီဖိခဲလၢာ်လီၤတဲဝဲ, ဒီးတၢ်ဟုၣ်ဖိန့ၣ် တပိၢ်တဲနီတမံၤဘၣ် အုၣ်လီၤဝံၤ အဝဲဘါလီၤကစီၤပၤလၢတချုးဟဲက့ၤဘၣ် ကွၢ်ကၠူၣ်ဒၣ်ကစီၤပၤကတ့ၢ်ထူခီၣ်လွံၢ်ပၤန့ၣ်တဘျီဖိ ကွၢ်ဝဲတဘျီဖိလီၤ တကွၢ်ယံာ်ယံာ်လီၤ ဝဲဟဲက့ၤဝဲလၢကျဲန့ၣ်, ဟဲက့ၤဝဲလၢကျဲဒီး ဝဲထုးထီၣ်ဝဲဒီမ့ၢ်လီၤ ဝဲကျီဝဲသ့ၣ်ဖိသ့ၣ်ဒ့န့ၣ် ကျီကျီကျီပၠးသွဲၣ်ပၠး ကျီပၠးသွဲၣ်ပၠး ကျီပၠးသွဲၣ်ပၠး ဟဲက့ၤတုၤလၢဟံၣ်လီၤဒီး ကတ့ၢ်ခီၣ်လွံၢ်ခီန့ၣ် ကဲထီၣ်မးယ့ၢ်လီၤနၤ တၢ်မၤဒုးကဲလၢသ့ၣ်လီၤ တမ့ၢ်လၢထူဘၣ် တၢ်မၤဒုးတမ့ၢ်ထိၣ်သတြီၤဒီး လီၤဃာ်တကျီၢ်ဃီနၤ, တဘျီလီၤဒီး မုၢ်ဟါလံခိးလၢမုၢ်နၤဟီ တဘျီဒီးမုၢ်ဟါလီၤယိာ်ထီၣ်ယိာ်ထီၣ်လီၤဒီး ပှၤတၢ်ဟုၣ်ဖိန့ၣ် တဲအဖိစီန့ၣ် အိၣ်လီၤဖိခွါတဂၤက့ၤ, အဖိခွါန့ၣ် တၢ်ကအိၣ်ဒီးဖဲနံၣ် 20 န့ၣ် ပှဲၤထီၣ်လံနၤဧၢ, တဘျီလီၤဒီး လဲၤကွဲဖိခွါ ဖိခွါဧၢ တဲဝဲဒၣ် တၢ်တဟါညါဒီး ပကဘၣ်လဲၤဃုာ်ဒီးကစီၤပၤတၢ်လီၤ တဲဝဲဒၣ်, အအံၤဒီး ပပၢ်လဲၤဃုာ်မ့ၢ်တန့ၢ်ဘၣ်ဒီး ပကမၤသံဝဲလၢပဟံၣ်ဖိဃီဖိခဲလၢာ်လီၤ, တဘျီဒီး အဝဲကွဲဒီးအဖိခွါန့ၣ် အဖိခွါနာ်က့သ့ၣ်တမ့ၢ်ပှၤညါအံၤဘၣ် ခိၣ်နူာ်ချဲၣ်က့ၤလီၤ, တဘျီကွဲဒီးဖိခွါလၢအဝဲလဲၤဝဲန့ၣ်ဒီးဖိပၢ်ခံဂၤန့ၣ် လၢလါကပီၤကျါန့ၣ် အဝဲလဲၤလဲၤလဲၤဘိးတုၤဝဲကစီၤပၤနူၢ်ကပၤလီၤဒီး ပှၤနၤ အပၢ်န့ၣ်ဟးဃုကွၢ်ကျဲလံနၤဧၢ လၢကလဲၤဝဲနုာ်ဝဲဒၣ်ကစီၤပၤခါပူၤန့ၣ်, ကွၢ်ဝဲကျဲတတီၤတီၤဒီး ပျဲၢ်ဘီၣ်အိၣ်ခံတတီၤ ပျဲၢ်ဘီၣ်အိၣ်ဒီး အဝဲအံၤဒီး လဲၤတသ့ဘၣ်နၤ, တဘျီဒီးအဝဲလဲၤကွၢ်တၢ်လၢမုၢ်ပျီပူၤန့ၣ်နၤ မုၢ်ပျီမုၢ်ခုၣ်ဒီးတၢ်ပျီန့ၣ်, အါ ကဘၣ်လဲၤကျဲမ့ၢ်နီၤ တဘျီကွဲဒၣ်ဖိခွါဝဲလဲၤထီၣ်န့ၣ်, လဲၤလဲၤလဲၤတုၤဝဲတၢ်ပာ်ခိၣ်လီၤ တဲဖိခွါဧၢ, အိၣ်ခိးပၢ်ခဲအံၤဟီဒီးဝဲပၢ်ကလဲၤလီၤ, ဒီးဖိခွါ, တဘျီန့ၣ်အပၢ်လဲၤလီၤဝဲတၢ်မုၢ်ပျီပူၤန့ၣ်, အပၢ်လဲၤလီၤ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 တုၤဝဲကစီၤပၤခါပူၤလီၤဒီး အဝဲဟံးန့ၢ်ဝဲဒၣ်ကစီၤပၤအကတ့ၢ်ထူခီၣ်တကပၤ, ဘျီထီထီၣ်ဝဲလၢအသ့ၣ်တကပၤန့ၣ်ဆဲး, ထုးန့ၢ်ဝဲလၢအဝဲဒၣ်ထူတကပၤ, ထီထီၣ်လၢသ့ၣ်တကပၤန့ၣ်ဆဲး, မၤဝဲသ့ယ့ၢ်လီၤ, ပှဲၤတုၤလၢကစီၤပၤဒီမါဝၤခံဂၤမးတနီၣ်သးဘၣ်နီၤ ဟံးန့ၢ်တပၤလီၤထီထီၣ် ဟံးန့ၢ်တပၤထီထီၣ်ဒီးတၢ်ပှဲၤမးလွံၢ်ပၤယ့ၢ်နၤ, ကွဲးလွံၢ်ပၤလီၤဒီးအဝဲဟဲက့ၤထီၣ်ဝဲန့ၣ် တၢ်ဟုၣ်ဖိတဂၤန့ၣ်, အဝဲဟဲက့ၤထီၣ် ဟဲက့ၤထီၣ် ဟဲက့ၤထီၣ် ဟဲက့ၤထီၣ်တုၤဝဲတၢ်ဖီခိၣ်ဒီး အဝဲယိၤထီၣ်ဝဲဖိခွါ တဲဖိခွါ အံၤဟံးန့ၢ်ကတီၢ်ကတ့ၢ်ထူခီၣ်လွံၢ်ပၤအံၤတဲဝဲ, ဖိခွါဟံးန့ၢ်ဝံၤဒီးဖိခွါအပၢ်တဂၤန့ၣ် ဟဲက့ၤထီၣ်တန့ၢ် အဝဲက့ၤတ့ၢ်ထီၣ်လီၤ အဝဲလဲၤလီၤလဲၤလီၤန့ၣ်ဒီး အဝဲတၢ်ဟဲက့ၤထီၣ်ခါတၢ်တန့ၢ်လီၤလၢမၤတဘၣ်လၢ်နၤ အဝဲဂုာ်လီၤခံဒီးဂုာ်တန့ၢ်လၢၤဘၣ် အတၢ်စဲးန့ၢ်အီၤတလၢန့ၢ်အီၤ, ဝဲဒုးမၤတဘၣ်လၢၤဘၣ်နၤ တဲဖိခွါဧၢ အအံၤဒုးနကဘၣ်ကျီသံ ဘၣ်ကျီတိာ်က့ၤပၢ်ကိာ်ဘိတၢ်တဲအီၤ, ဒီးပၢ်တဲအီၤဒီး ပၢ်ဧၢ ပၢ်ဧၢ ပကျီပသးတိၤဝဲလဲၣ် ဒီးပပၢ်အိၣ်တဂၤလီၤဒီး ကျီသးတတိၤဘၣ်ပၢ်, အပၢ်တဲအီၤဒီး အံၤဒုးနကဘၣ်ကျီတဲဝဲ, နတကျီဘၣ်ဒီး ကစီၤပၤမ့ၢ်သ့ၣ်ညါဒီး ကစီၤပၤကမၤသံဝဲလၢဖံးဖိဃီဖိခဲလၢာ်လီၤ တဲဝဲဒၣ်, အအံၤဒုးနမ့ၢ်ကျီပၢ်ခီၣ်သၣ်ဃံဒီး ပၢ်ကဘၣ်သံတဂၤလီၤ တဘၣ်နီတမံၤဘၣ်တဲဝဲ, ကျီတၢ်တဲအီၤ တကျီဘၣ်နၤ ခံဂၤန့ၣ် ကွၢ်အပၢ်မဲာ်နီၤဟီဝဲန့ၣ် အပၢ်ဒီးကွၢ်မဲာ်နီၤဟီဝဲန့ၣ်, တၢ်ဃုထၢဃၣ်ဃုာ်ဒီးနီတမံၤလၢၤဘၣ်နၤ, တဘျီဒီးကကျီအပၢ်ဒီး အစုစုယဲၢ် တၢ်ပၢ်ဒီတဂၤညါဒီး လုၢ်ဒိၣ်ထီၣ်ဝဲလၢနီၢ်ဆံးခါလံၤလံၤဒီး ပအိၣ်ပကကျီညါဒီးကျီ တဘူၣ်ယံၤဘၣ်နီၤနီၤ, တဘျီဒီးတကျီဘၣ်နၤ တဘျီဒီးအဝဲဟီဝဲဖုဝဲန့ၣ် တဲပၢ်တဲန့ၣ် ပၢ်တဲအဖိခွါဧၢကျီတဲဝဲဒၣ်, အဖိခွါန့ၣ်တကျီဘၣ်နၤ, အတၢ်န့ၣ် အဝဲငဲၤငါလီၤသး ပၢၢ်တုၤဘူးနီၤလၢမုၢ်ကဝါထီၣ်နၤဧၢ တဲအဖိစၢ်န့ၣ်, ဒီးတနၤချၢနၤ တၢ်တဲအဖိခွါဧၢကျီတဲဝဲဒၣ်, နတကျီတကျီဒီး အံၤဒ်မုၢ်မ့ၢ်ဝါထီၣ်ဒီး ကစီၤပၤမ့ၢ်ထံၣ်ချုးပခံဒီး ပတအိၣ်မူဝဲနီတဂၤလၢၤဘၣ်တဲဝဲဒၣ်, အအံၤဒ်ပပၢ်မ့ၢ်သံန့ၣ်သံဒၣ်ဝဲ, နသုဒီဖိမိၢ်ခံဂၤန့ၣ်ဒီး အိၣ်တ့ၢ်လၢခံဒီး ကွၢ်ထွဲနမိၢ်မ့ၢ်ဂ့ၤအီၤ မၢလီၤပာ်ဖိခွါန့ၣ်, အအံၤဒ်တၢ်ခဲလၢာ်ဒီး ပၢ်ဟ့ၣ်အါက့ၤနမူဒါလၢနစုပူၤလီၤ. တဘျီန့ၣ်အဖိခွါန့ၣ်မၤတဘၣ်လၢၤဘၣ်, တဘျီန့ၣ်အဖိခွါန့ၣ်ထုးထီၣ်ဝဲဝါကနၣ်တဘ့ၣ်လီၤဒီး ဘံၣ်လီၤမဲာ်လၢကျီဝဲပၢ်ကိာ်ဘိန့ၣ်တိာ်ထုးနၤ ကျီဝဲအပၢ်ကိာ်ဘိတီၤထုလီၤဒီး ဟဲက့ၤကၠီၤပာ်ခိၣ်သၣ်ဃံတဖျၢၣ်န့ၣ် လၢအဟံၣ်န့ၣ် တဘျီဒီးမ့ၢ်ဆၢထီၣ်ဂီၤလၢပှၢ် ကီၢ်စီၤပၤခ့အပှၤပျဲၢ်အဘီၣ်သ့ၣ်တဖၣ်ဒီး ဖီအီၣ်မ့ၤအီၣ် ဖီအီၣ်မ့ၤဖိထံဖိလၢနၤဧၢ နမၤကဲၤထီၣ်မ့ၣ်အူ, မၤကဲၤထီၣ်မ့ၣ်အူဒီး မ့ၣ်အူပလုၢ် မ့ၣ်အူခုၣ်ထီၣ်လၢတၢ်ပျီပူၤန့ၣ် ခုၣ်အီၤတန့ၢ်ဒီး တၢ်ဟဲက့ၤလီၤကဒါလၢကီၢ်စီၤပၤခါပူၤန့ၣ်နၤဧၢ, မ့ၣ်အူခုၣ်အီၤတန့ၢ်လၢဟဲက့ၤခုၣ်လီၤကီၢ်စီၤပၤခါပူၤလီၤဒီး ကီၢ်စီၤပၤကိးကိးကဆဲးဆဲးဘၣ်လၢမံစ့ထီၣ်နၤ ဝဲကိးကိးကဆဲးဆဲးအ့ဟ့ဒၣ် ခ့သ့ၣ်ဘီၣ်သ့ၣ်သုမၤမနုၤလဲၣ်တဲဝဲဒၣ်, မ့ၢ်မတၤဒုးကတဲာ်ထီၣ်လၢမုၢ်ပျီပူၤတခါန့ၣ် နသုလဲၤကွၢ်တထံၣ်တဲဝဲ, နသုမၤတၢ်မံတန့ၢ်ဂဲၤတန့ၢ်လဲၣ်တဲဝဲ, အအံၤဒီး မ့ၣ်အူပလုၢ်ခုၣ်လီၤလၢခါပူၤ ပပှဲၤမးတထံၣ် သုမၤယဲၢ်လၢဖိစါလဲၣ် လဲၤထီၣ်ကွၢ်ထံၣ်တဲဝဲ တဘျီန့ၣ် ကီၢ်စီၤပၤပျဲၢ်သ့ၣ်တဖၣ်န့ၣ် လဲၤထီၣ်ကွၢ်တၢ်ဖးခိၣ်န့ၣ်, လဲၤထီၣ်ကွၢ်လီၤဒီး ဝဲထံၣ်လၢပှၤကၠိၣ်တကျီနၤ, ပှၤကၠိၣ်တကျီအံၤဒီး ကၠီၤသူဧါ ကၠီၤဝါဒီး ဝဲတယာ်တဘၣ်ဘၣ်နၤ, တၢ်ခိၣ်သၣ်ဃံတအိၣ်တၢ်မိၢ်ပှၢ်တကုာ်ဒီး, တဘျီန့ၣ် ဝဲထုးလီၤဝဲပှၤကၠိၣ်တကျီန့ၣ်, ထုးလီၤဝဲကၠိၣ်တကျီလီၤန့ၣ် ကီၢ်စီၤပၤကွၢ် တၢ်အံၤမတၤတဂၤကၠိၣ်မတၤတဂၤကၠိၣ်သ့ၣ်ညါဘၣ်နၤဧၢ တဘျီန့ၣ်လီၤဒီး ဘူးထီၣ်လၢမုၢ်ကဟါလီၤနၤဧၢ, ဘူးထီၣ်မုၢ်ဟါလီၤ 6 နၣ်ရံၣ်လီၤဒီး, တၢ်ဟုၣ်ဖိဖိခွါတဂၤန့ၣ်ဟဲလံနၤဧၢ, တၢ်ဟုၣ်ဖိန့ၣ်ဟဲလံ, ဟဲကနၣ်ဃုာ်ဝဲလၢကီၢ်စီၤပၤနူၢ်ကပၤဟံၣ်ကပၤန့ၣ် ကနၣ်ဃုာ်ဝဲဃဲ, ဘျီန့ၣ်ကီၢ်စီၤပၤန့ၣ်တဲဝဲခ့ပှၤပျဲၢ်ဘီၣ်သ့ၣ်တဖၣ်န့ၣ်, ခ့သ့ၣ်ပှၤသ့ၣ်သ့ၣ်ဧၢ တဲဝဲဒၣ် အအံၤဒီးခဲမုၢ်ဆ့ၣ်န့ၣ် ယီၤထီၣ်ပှၤသံတဂၤအံၤ ဟးပလဲဝးဝး တဝီကိးဖျၢၣ်ဒဲးတဲဝဲ, ဟံၣ်ကိးဖျၢၣ်ဒဲး တဝီကိးဖျၢၣ်ဒဲး တဲဝဲ ကျဲပှဲၤဘိလဲၣ် ဟးပလဲဟးယီၤ နသုမ့ၢ်ထံၣ်လၢပှၤဟီၣ်တဂၤန့ၣ် ဟဲက့ၤကွဲန့ၢ်သး တဲဝဲဒၣ် ပှၤဟီၣ်တဂၤကဘၣ်မ့ၢ်ဒၣ်အပှၤဟံၣ်ဖိဃီဖိလီၤ, အဃိန့ၣ် ပကမၤသံခဲလၢာ်လီၤ တဲဝဲဒၣ်. လၢအပျဲၢ်ဝဲအၢၣ်လီၤယဲန့ၣ်ဘျီဒီး အဝဲ ပှၤဟုၣ်တၢ်ဖိဖိခွါန့ၣ် ဟဲက့ၤဝဲလၢအဟံၣ်န့ၣ်, ဟဲက့ၤဝဲလၢအဟံၣ်လီၤဒီး အမိၢ်န့ၣ်ဟီဝဲန့ၣ် ကွၢ်လၢအဝၤခိၣ်သၣ်ဃံလီၤဒီး မၤတဘၣ် တဘျီဒီးဖိခွါန့ၣ်မၢလီၤပာ်န့ၣ် တဲဝဲဒၣ်, မိၢ်မိၢ်ဧၢ တဲဝဲဒၣ် တသူၣ်ဆံးသးဆံးတဂ့ၤ တဲဝဲဒၣ်, အအံၤဒ်ဖိခွါဒံးဒီတဂၤန့ၣ်ညါ, အဃိန့ၣ်ဒီး တချုးလၢပပၢ်သံတဝဲန့ၣ်ဒီး ပပၢ်မၢလီၤသးလၢ သးကဘၣ်ကွၢ်ထွဲကွံာ်သးမိၢ် တဲဝဲဒၣ်, သးကဘၣ်ကွၢ်ထွဲကွံာ်နၤ တဲဝဲဒၣ်, အဃိန့ၣ်ဒီး အိၣ်မူလၢအမုာ်အီၣ်လၢအဝံၤ တဲဝဲဒၣ်, အအံၤဒ်ခဲမုၢ်ဆ့ၣ်ဒီး ပှၤကဟးယီၤပျဲဝဲဒၣ်ပပၢ်အကၠိၣ်လီၤ တဲဝဲဒၣ်, အဃိန့ၣ် နမ့ၢ်ထံၣ်ပပၢ်ကၠိၣ်ဒီးဟီၣ်တဂ့ၤအီၤ တၢ်တဲအီၤ. ဒီးဖိမိၢ်တဲအီၤဒီး ဖိခွါဧၢ ဖိခွါဒၣ်နပၢ်ဒီတဂၤညါဒီး ပထံၣ်ပတဟီၣ်ဘၣ်ပမၤ ပအိၣ်ကသ့ဝဲလဲၣ် တဲဝဲဒၣ်. တဘျီန့ၣ် ဖိခွါန့ၣ်ဆိကမိၣ်ထီၣ်ကၠိဖိနီၤ, ဘၣ်မၤကလဲၣ်နီၤ. တဘျီဒီးမဲာ်ချံန့ၣ် လဲၤကျဲထီၣ်ဟံၣ်မဲာ်ညါန့ၣ် အိၣ်ဒီးတၢ်တလိၣ်တခိၣ်, အိၣ်တၢ်တလိၣ်တခိၣ်လီၤဒီး တဲအမိၢ် မ့ၢ်ယဲန့ၣ် နမ့ၢ်ဘၣ်သးဟီၣ်တဘၢၣ်ဘၢၣ်န့ၣ် တဲဝဲဒၣ်, ခဲမုၢ်ဆ့ၣ်န့ၣ် ပှၤဟဲယီၤပလဲပပၢ်ကၠိၣ်မ့ၢ်ဘူးကတုၤဝဲဟံၣ်ခီၣ်ထံးန့ၣ် သးဝဲသးအိၣ်ပာ်လၢသးသကိးဟံၣ်တဖျၢၣ်န့ၣ် ဟံၣ်မဲာ်ညါတဖျၢၣ်န့ၣ် တဲဝဲဒၣ်. အဃိန့ၣ် တချုးလၢပှၤဟဲတုၤတဘၣ်န့ၣ် ဘူးထီၣ်ဘူးထီၣ်န့ၣ် တဲဝဲဒၣ် မ့ၢ်ကိးကၠိဖိခွါန့ၣ် တဲဝဲဒၣ် ကိးကၠိသးန့ၣ်, တဲဝဲဖိခွါ အအံၤဒ်တၢ်တဟါညါဒ်မိၢ်ကဖီတၢ်တဲအီၣ်တၢ်တအိၣ်ဒီးနီတမံၤဘၣ်. အဃိန့ၣ် လဲၤထီၣ်န့ၢ်မိၢ်တၢ်တလိၣ်ဒီးနီတက့ၢ်, တဲပာ်သးယဲန့ၣ်အီၤ တၢ်တဲအီၤ တဲပၠး ကိးကၠိသးယဲန့ၣ်. အဃိန့ၣ် သးကအိၣ်လၢသ့ၣ်ခံန့ၣ် တဲဝဲဒၣ်, တဘျီဒုးပှၤဟဲယီၤပလဲပပၢ်ဘူးကတုၤန့ၣ် သးကထိၣ်လီၤတဲာ်သံသး တဲဝဲဒၣ်, ဘျီန့ၣ် သးကထိၣ်လီၤသံသး တဲဝဲဒၣ်. သးမ့ၢ်ထိၣ်လီၤသံသးဘျီဒုး ကွၢ်လၢနဟီၣ်န့ၣ် နဟီၣ်ကဲတခီ တဲပၠးအမိၢ်န့ၣ်. အမိၢ်အၢၣ်လီၤမိၢ်လီၤ အမိၢ်မၤအၢၣ်လီၤဝဲန့ၣ် တဲပၠးအမိၢ်လီၤန့ၣ်. တဘျီဒုးမုၢ်ဆ့ၣ်ထီၣ်တဂီၤလီၤဒီး ပှၤ ကီၢ်စီၤပၤခ့အပှၤပျဲၢ်ဘီၣ်သ့ၣ်န့ၣ် ဟးယီၤဒၣ်ပှၤသံကၠိၣ်တကျီန့ၣ်နၤဧၢ. အဝဲဟးယီၤဝဲဒၣ်တဝီတဖျၢၣ်ဘၣ်တဖျၢၣ် တဝီတဖျၢၣ်ဘၣ်တဖျၢၣ်နီၤ ပှၤတထံၣ်ဘၣ်ပှၤကူပှၤကညီဟီၣ်နၤဒီး ပှၤကွၢ်ထံဝဲတဂၤတဂၤ. မ့ၢ်ဒီးကီၢ်စီၤပၤပျဲၢ်ဘီၣ်သ့ၣ်တဖၣ်ယီၤယဲၢ်ပှၤကညီကၠိၣ်ဆဲးသ့ၣ်မၤဝဲယဲၢ်မနုၤလဲၣ်နီၤ. ပှၤကွၢ်ထံဝဲန့ၣ် ဖိဒံဖိသၣ်ကွၢ်ထံဝဲတဂၤ ပှၤဟီၣ်နီတဂၤဝဲလဲၣ် တၢ်တမ့ၢ် ပှၤဆွေပှၤမျိုးပှၤဘူးတံၢ်နီတဂၤဒီး အတဝဲလဲၤယီၤပလဲဝဲဒၣ်ဟံၣ်တဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်, ပှၤတဝီတဖျၢၣ်ဒံးပှၤတဟီၣ်နၤဝဲလဲၤကဒီးတဝီလၢဃၣ်ဃၢၤတဖျၢၣ်နၤ, လဲၤဝဲတဝီတဖျၢၣ်ဘၣ်တဖျၢၣ်လီၤ ဘၣ်လၢတၢ်ဟုၣ်ဖိတဝီန့ၣ်နၤ, ဘၣ်တၢ်ဖိတၢ်ဝဲၢ်လၢပှၤဟးယီၤပလဲလံနၤ, ပှၤဟဲဘူးထီၣ်ဘူးထီၣ်ဘူးထီၣ်လၢအမိၢ်ဟံၣ်မဲာ်ညါန့ၣ်, အမ့ၢ်အဖိခွါဒ်လဲၤဆ့ၣ်နီၤတဲသကိးတၢ်ဒီးသမူသကိးလၢအဟံၣ်မဲာ်ညါတဖျၢၣ်န့ၣ်, တဘျီဒီးအမိၢ်ဒ်ကွၢ်ဝဲဒီးပှၤဟဲဘူးထီၣ်ဘူးဘူးကတဟံၣ်မဲာ်ညါလဲၣ်, ဝဲကိးကၠိဝဲဖိခွါန့ၣ်, ဟ့ဖိခွါ ဝဲဖိခွါ, လီၤဖိခွါတဲဘၣ်လီၤမိၢ်တၢ်တဲအီၤ, အအံၤဒ်တၢ်တဟါညါဒ် ပကဖီအီၣ်တဲာ်အီၣ်တၢ်တၢ်တအိၣ်နီတမံၤဘၣ် တဲဝဲဒၣ် အဃိန့ၣ်ဒီး မိၢ်မိၢ်ကဖီအီၣ်က့ၤနၤ ဟ့ၣ်ကၠီၣ်ထံတဲဝဲ တၢ်တလိၣ်ဟ့ၣ်ကၠီၣ်ထံတဲဝဲဒၣ်, အဃိန့ၣ်လဲၤထီၣ်န့ၢ်မိၢ်တၢ်တလိၣ်ဒီးထံတဲဝဲ, ဘျီဖိခွါတဲ မိၢ်ဒီးသးကလဲၤထီၣ်နၤနၤဒၣ်ဝဲတဲဝဲ, တဘျီန့ၣ်ဖိခွါန့ၣ်စံၣ်လီၤလၢဟံၣ်ပူၤလီၤလဲၤထီၣ်လၢတၢ်တလိၣ်ခံန့ၣ်နၤ, တၢ်တလိၣ်ခံ တၢ်တလိၣ်ဒၣ်ဒ်တပှၢ်ညီယဲ ကွၢ်လၢဒ့ဆံးဖိတဒ့, တဘျီဒီးပှၤဟဲယီၤပလဲဝဲပၢ်ကၠိၣ်န့ၣ် ဘူးထီၣ်ဘူးထီၣ်ဘူးထီၣ် မ့ၢ်အမိၢ်ဒ်ကွၢ်ကၠိဃီပၢ်ကၠိၣ်ဒီး မဲာ်ထံထီၣ်ကးလံ ကဟီၣ်ဒီး ပၢၤတန့ၢ်လီၤ ဘိဘိကဟီၣ်လံနၤဧၢ, ဘၣ်ဆၣ်န့ၣ်ပၢၤန့ၢ်ဆိလၢနၤ, ပှၤဟဲဘူးထီၣ်ဘူးထီၣ်လီၤဒီး ဖိခွါန့ၣ် ထိၣ်တပျၢ်စုလၢလီၤ တၢ်သ့ၣ်ခီၣ်ထံးလၢထိၣ်လီၤသံသးဝဲန့ၣ် ထိၣ်လီၤသံသးယိၤတံၢ်ဖးအိၣ်ညါယဲ, ပှၤတဂၤန့ၣ်နီၤ တဘျီဒီးမ့ၢ်အမိၢ်န့ၣ် ဟဲလီၤစံၣ်လၢသ့ၣ်ခီၣ်ထံးဒီးန့ၣ် ကၠီၤထီၣ်ဝဲဖိတၢ်န့ၣ် ဟီၣ်ဝဲလၢလိၤန့ၣ် ဒီးတဲဝဲဒၣ်အံၤဒီး သးဖိခွါတအိၣ်တၢ်တဂၤလၢ်ဒီး သးအိၣ်မုၣ်ကမဲလၢသး ဖိခွါနီၢ်ဆံးဆံးလံၤလံၤခါလံဒီး အအံၤဒီး သးဖိခွါဒီး တၢ်တဟါညါ တၢ်တနံၤညါအံၤဒီး သးမၢဒီးထီၣ်လၢတၢ်တလိၣ်ဒီး သးမ့ၢ်သ့ၣ်ညါဒီး သးတမၢယဲဘၣ် ဒီးသးမ့ၢ်သ့ၣ်ညါမုၢ်နံၤထီၣ်ဘၣ်ယဲ. အဃိဒီးသးဖိခွါအိၣ်တဂၤလံ အဝဲအဟီၣ်မးလၢလိၤမး ဟီၣ်ဟီၣ်ကီၢ်ကၠီၤပၤန့ၣ် ဟဲယီၤပလဲဝဲဒၣ်ကွၢ်ဝဲဒၣ်ပှၤတဟီၣ်နီၤဘၣ် ထံၣ်ပှၤဟီၣ်တၢ်န့ၣ်ဘၣ်လၢ ပှၤဖိခွါလီၤတဲာ်သံတသ့ၣ်ခံမၤတဘၣ်ကဖီၣ်ဒီးဖီၣ်တသ့ တၢ်ဖိခွါသံလီၤဒီးပှၤဟီၣ်ဝဲယဲလီၤနၤနီၤ. အဝဲဟးယီၤပလဲ ဟးယီၤပလဲ ဘျီဒုးကွၢ်ဘူးထီၣ်ဘူးထီၣ်လၢပှၤလဲၤတလၢအီၤန့ၣ် ပှၤတဖီၣ်လၢၤဘၣ်. ပှၤလဲၤတလၢလီၤန့ၣ် ပှၤခံတဒၢလီၤဒီး ဖိခွါန့ၣ်ဂဲၤတၢ်ဃဲ ဘျီဒုး ခီဖိခွါန့ၣ်ခီတုၤဝဲလၢမုၢ်ဟါလီၤနၤဧၢ. မုၢ်ဟါလီၤကဒီးဃုနၣ်ရံၣ်လီၤဒီး တၢ်ဟုၣ်ဖိတဂၤန့ၣ် ဖိခွါတဂၤန့ၣ် လဲၤကဒီးလၢကစီၤပၤနူၢ်ပူၤန့ၣ် ကစီၤပၤနူၢ်ကပၤလီၤလၢလဲၤဆီကနၣ်ဟုၣ်ဝဲကစီၤပၤတဂၤတၢ်တဲဒီးဝဲမနုၤလဲၣ်. ဘျီလၢကစီၤပၤန့ၣ်သံကွၢ်တၢ်အခ့အပှၤပျဲၢ်ဘီၣ်သ့ၣ်တဖၣ်န့ၣ် တဲဝဲဒၣ် ခံသ့ၣ်ပှၤသ့ၣ်သ့ၣ်ဧၢ, အအံၤဒ်မ့ၢ်တၢ်တနံၤညါအံၤဒီး နသုဟးယီၤပလဲဝဲဒၣ်ပှၤသံတဂၤ နသုတထံၣ်ပှၤဟီၣ်နီတဂၤယၤ တၢ်တဲအီၤ. အပျဲၢ်သ့ၣ်တဖၣ်န့ၣ်တဲအီၤဒီး တၢ်စီၤပၤဒီး သးဟးယီၤပလဲတၢ် ပှၤဟံၣ်တဖျၢၣ်ဘၣ်တဖျၢၣ်ဘၣ်တဖျၢၣ်, တဝီတဖျၢၣ်ဘၣ်တဖျၢၣ် သးတထံၣ်ပှၤဟီၣ်နီတဂၤဘၣ်တဲဝဲ. သးထံၣ်ဒၣ်ပှၤဟီၣ်တဂၤလီၤတဲဝဲ. ဒီးပှၤဟီၣ်တဂၤန့ၣ် နသုတဖီၣ်န့ၢ်ဘၣ်လဲၣ်တဲဝဲ ဟဲက့ၤကွဲးလၢသးအိၣ်အံၤ. ဒီးဖီၣ်သ့ဝဲလဲၣ် တၢ်စီၤပၤတဲဝဲဒၣ် ပှၤဟီၣ်တဂၤန့ၣ် တၢ်ခီဖျိလၢအဖိခွါန့ၣ်လီၤတဲာ်သံလၢသ့ၣ်ခံဒီး ဟီၣ်ဝဲတၢ်ဖိခွါလၢအဲၣ်ဝဲဒိၣ်အိၣ်ထီၣ်တဂၤအံၤဒီး အိၣ်မုာ်ကမဲမးလၢဖိခွါနီၢ်ဆံးခါလၢအံၤ လုၢ်ဒိၣ်ထီၣ်မးဘၢဘၢ ဖိခွါလီၤတဲာ်သံလီၤလၢဟီၣ်ဝဲယဲလီၤနၤဂ့ၤပှၤဂ့ၤတဲဝဲ. တဘျီဒီးကစီၤပၤမၤတဘၣ်လၢၤဘၣ်နၤ. တဘျီဒီး တလိၣ်ဘၣ်တဲဝဲဒၣ်. အဃိန့ၣ် တၢ်လၢပှၤသံတဂၤအံၤန့ၣ် တဲဝဲဒၣ် ပှၤကဘၣ်ကုၢ်ထီၣ်ဃုာ်လၢအခိၣ်သၣ်ဃံတဲဝဲဒၣ်. ပှၤမ့ၢ်တကုၢ်ထီၣ်ဃုာ်လၢအခိၣ်သၣ်ဃံဘၣ်န့ၣ် အတၢ်ကတၢၢ်ထီၣ်တန့ၢ်ဘၣ်တဲဝဲဒၣ်. အဃိန့ၣ် ခဲမုၢ်ဆ့ၣ်မုၢ်ဟါလီၤန့ၣ် လဲၤကုၢ်ထီၣ်ပှၤသံတဂၤအံၤတဲဝဲဒၣ်. အဃိန့ၣ် ဖဲသုကုၢ်ထီၣ်ခါန့ၣ် အိၣ်ခိးဘၣ်တဲဝဲဒၣ်. ပှၤမ့ၢ်ဟဲတၢၤလီၤတၢ်လၢမ့ၣ်အူပူၤတဂၤဂ့ၤတဂၤန့ၣ် ဖီၣ်န့ၢ်သးတဲဝဲဒၣ်. အဃိန့ၣ် မၢလီၤပျဲၢ်ခံဂၤ ပျဲၢ်ခံဂၤလီၤ အဝဲသ့ၣ်သ့ၣ်န့ၣ် လဲၤဝဲလၢတၢ်သွၣ်ခိၣ်န့ၣ် မုၢ်ဆ့ၣ်ထီၣ်ဂီၤလီၤဒီး မုၢ်ဆ့ၣ်ထီၣ်ဂီၤမုၢ်ဟါလီၤ sorry မုၢ်ဟါလီၤဒီး အဝဲသ့ၣ်ဒွဲၣ်ထီၣ်ဝဲဒၣ်န့ၣ် မ့မ့ၢ်လၢ အဝဲဒၣ်တချုးလၢမုၢ်ဟါတၢၤလီၤန့ၣ် ပှၤဟုၣ်တၢ်ဖိဖိခွါန့ၣ် လဲၤလီၤလၢကီၢ်လၤကျါစ့တၢ်ပူၤန့ၣ် လဲၤပှ့ၤန့ၢ်ဝဲတၢ်က့တၢ်ခီကပြုၢ်ကပြီၤလံာ်က့လဲၣ်က့သ့ၣ်တဖၣ်န့ၣ်နၤဧၢ, အဝဲဒၣ်လံာ်က့သ့ၣ်တဖၣ်န့ၣ် ကပြုၢ်ကပြီၤဂ့ၤမး. တဘျီဝဲပှ့ၤန့ၢ်ဝဲဒၣ် ဒီဒူၣ်ဒီထၢလီၤ ဝဲလဲၤထီၣ်လၢတၢ်လူၢ်ဖးဒိၣ်တဖျၢၣ်န့ၣ်အခိၣ်နၤ. တဘျီဝဲလဲၤကျီန့ၢ်ဝၣ်ဒီဒူၣ်နၤ ဝၣ်ကျုၢ်သ့ၣ်မနၤ ကျီလီၤကျီလီၤဒီး ဝဲသွဲၣ်န့ၢ်ဝဲဒၣ် သွဲၣ်န့ၢ်ဝဲလီၤလၢ ဝဲထ့န့ၢ်ဝဲထ့ထ့ထ့ တၢ်ဂီၤဖိဖးဒိၣ်တဒုနၤဧၢ, တဲထီၣ်ဝဲဖးဒိၣ်ကံ တၢ်ဂီၤဖိတဒု မ့ၢ်ကွၢ်တထံၣ်န့ၣ် ဒိၣ်တဒိၣ်န့ၣ် လၢသ့ၣ်ကၠီၤဝၣ်ကၠီၤန့ၣ် ဖျါဖးဒိၣ်ကံ. တဘျီဒီးမုၢ်ဟါလီၤတုၤလီၤဒီး ပှၤကစီၤပၤသ့ၣ်တဖၣ်န့ၣ် ဒွဲၣ်ထွဲဝဲကၠိတကျီန့ၣ် အဝဲခိးဒၣ်ခံဂၤလီၤ. ကစီၤပၤမၢလီၤန့ၣ် တချုးကစီၤပၤက့ၤဘၣ် ကစီၤပၤတဲအီၤ သုတဘၣ်လိၣ်ဟဲက့ၤဘၣ် သုမ့ၢ်ဟဲက့ၤဒီး သုမ့ၢ်ခိးတုၤလၢမုၢ်ဝါထီၣ်တဲဝဲ, သုမ့ၢ်ဟဲက့ၤဆိဒီး သးကမၤနသံနသုတဲဝဲ. လီၤဒီးပျဲၢ်ခံဂၤန့ၣ်အုၣ်လီၤအၢ ဒီးမုၢ်ဟါယိာ်ထီၣ်ယိာ်လီၤဒီး ပှၤကုၢ်ထီၣ်ပှၤသံဂၤန့ၣ် အူကဘၢကလၢာ်လံနၤ. တဘျီန့ၣ် ပှၤဖိၣ်ဃဲ ပကိးက့ၤလၢဖိၣ်ဃဲလီၤနီၤ ပှၤဃုာ်တၢ်ဖိတဂၤအံၤ, ပှၤဃုာ်တၢ်ဖိတဂၤလၢဟဲဝဲန့ၣ် အိၣ်လၢတၢ်ဖိပူၤန့ၣ် ဟဲမးလၢသ့ၣ်ခိၣ်ကၠီၤန့ၣ်လၢအယံၤန့ၣ်, ဟဲမၤယီၤယံၤယံၤ ဟဲဘူးထီၣ်ဘူးထီၣ်လၢကစီၤပၤပျဲၢ်ခံဂၤန့ၣ်အိၣ်န့ၣ်. တဘျီန့ၣ် ကစီၤပၤပျဲၢ်လၢတဂၤထံၣ်ဝဲနၤဧၢ, ကွၢ်ထံဝဲဒၣ်မ့ၢ်မတၤဒုတဒုလဲၣ်, ကွၢ်ထံကွၢ်ထံ တၢ်ဟဲဘူးထီၣ်ဘျီ အ့ၣ်အ့ၣ်သိၣ် နကွၢ်လၢတၢ်ဒုန့ၣ်ဒ် မတၤဒုတဒုလဲၣ် တဲဝဲဒၣ် မ့ၢ်လီၤပျံၤလီၤဖုးလဲၣ်, နီၢ်ဒိၣ်မးတဘၢဘၢန့ၣ်ညါ လၢသ့ၣ်ကၠီၤဝၣ်ကၠီၤ, အဝဲတကိးန့ၣ်ကွၢ်ထီၣ်ဒီး ဒီးမ့ၢ်မး တၢ်တဒုဖးဒိၣ်ကံနၤ, တဲဝဲပျံၤတဂ့ၤ တမ့ၢ်တၢ်ဟဲလၢပအိၣ်ဘၣ်တဲဝဲ. ဘျီဒုန့ၣ် တၢ်ဖးဒိၣ်ဒုန့ၣ် ဖိၣ်ဃဲ တၢ်ဟုၣ်ဖိဖိခွါန့ၣ် ဟဲဘူးထီၣ်လၢအိၣ်လီၤန့ၣ် ဟဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်လီၤဒီးအဝဲ မၤတဘၣ်နၤအသိၣ် စံၣ်ဟီတဲဝဲ, နစံၣ်ဝဲဒီးအဝဲ ပှၤဟဲတုၤလၢပအိၣ်ဒီး ပှၤယီၢ်တံၢ်သံဝဲလၢ တၢ်အီၣ်ဝဲလၢတဲဝဲ တၢ်နါတဒု ကဲမ့ၢ်တၢ်သီၣ်ခိၣ်ဒု တၢ်ဝံတၢ်နါခိးဝဲဆိကမိၣ်ဝဲ, အသိၣ်လိၣ်ဒီးတဲအီၤ သိၣ်စံၣ်ဘူၣ်ဘၣ်တဲဝဲဒၣ်, နမ့ၢ်စံၣ်နၤတၢ်ကျဲလၢနကသံလီၤ နက့ၤတုၤလၢနကစီၤပၤမၤသံနၤလီၤ တၢ်တဲအီၤ. တဘျီဒီး အသိၣ်တဲအသိၣ် ပမ့ၢ်ဘၣ်သံလၢ ဘီကနၣ်ဝၣ်ကနၣ်သံဘူးဘၣ် ကျီတိာ်ကီးဘိထံၣ်ဃီသံတဲဝဲ အအံၤဒ်ဘၣ်ကွၢ်တၢ်လီၤပျံၤလီၤဖုးတချုးလၢပသံဝဲဒီး ကဘၣ်တူၢ်ဘၣ်ဆါတၢ်ဖးရၤတဲဝဲ. တဘျီဘျီဒီး အသိၣ်လိၣ်တဲအသိၣ်ဧၢ စံၣ်တဂ့ၤတဲဝဲဒၣ်, ဝံသးစူၤစံၣ်တဂ့ၤ တဲ ပကဘၣ်အိၣ်ခိးမၤမူဒါမ့ၢ်လၢပှဲၤ, အသိၣ် အိၣ်ခိးမူဒါမ့ၢ်လၢပှဲၤ မၤဘ့ၣ်တၢ်တဒုဟဲဘူးဘူးနီၤလၢ ဝဲတဂၤတဲယံာ်ဝဲ ကိးဝဲ ပျံၤဝဲတၢ်တကဲလီၤလၢဝဲစံၣ်ဝဲဒၣ်ဝဲန့ၣ်, စံၣ်ဝဲလီၤလၢအိၣ်တ့ၢ်တဂၤလီၤဒီး နကလၤဟးဝဲသ့ၣ် တၢ်သီၣ်ခိၣ်ဒီးနီၤ ထံၣ်ဝဲတၢ်ဖးဒိၣ်ဟဲဒီး နဂ့ၤပှၤအံၤဒီးစံၣ်လီၤ. ပှၤဖးပျဲၢ်ခးချံဘၣ်ဘၣ်ဘၣ် တဲဝဲသိၣ်အိၣ်ခိးသးယဲတဲဝဲဒၣ် အိၣ်ခိးသးယဲ, စံၣ်တဒၣ်သးရ့ သကိးဒီးကွၢ်လီၢ်ခံချုးဘၣ်စံၣ်လီၤ. စံၣ်လၢမဲာ်ညါဂၤသးဆူဝဲကဲ တယဲၢ်လီၢ်ခံဂၤန့ၣ် မၤသးခံက့ၤလီၤကဲဝဲဒၣ် ပှၤ မၤခီၣ်ချဲၣ်ဒံးချဲၣ်ဒံးချဲၣ်ဒံးချဲၣ်ဝဲသ့ၣ်ခံဂၤန့ၣ်က့ၤစံၣ်ဝဲဒၣ်န့ၣ်. တဘျီဒီးတၢ်ဟုၣ်ဖိဖိခွါန့ၣ် ဟဲဘူးထီၣ်ဘူးထီၣ်တုၤဝဲမ့ၣ်အူပၢ်မ့ၣ်အူကပၤလီၤဒီး အဝဲဒွဲၣ်ထီၣ်က့ၤကွံာ်လီၤဝဲအပၢ်ခိၣ်သၣ်ဃံဖျၢၣ်န့ၣ်လၢမ့ၣ်အူပူၤန့ၣ်, ဒွဲၣ်ထီၣ်က့ၤအပၢ်န့ၣ် ဘျီခိးဝဲဒၣ်အပၢ်န့ၣ် ဒွဲၣ်အူအီၣ်က့ၤလၢတၢ်ဖိတဒုန့ၣ်ခဲလၢာ်. အဝဲခိးခိးခိးတုၤလၢအပၢ်အူအီၣ်ဝဲဒၣ်ခဲလၢာ်ခဲဆ့လီၤဒီး အဝဲဟံးန့ၢ်ဝဲဒၣ်ပၢ်ဃံအကွဲသ့ၣ်တဖၣ်န့ၣ်, ဝၤန့ၢ်ဝဲပၢ်ဃံအကွဲသ့ၣ်တဖၣ်လီၤဒီး အဝဲဟဲက့ၤကၠီဝဲလၢဟံၣ်န့ၣ်. ယက့ၤကၠီဝဲလၢဟံၣ်လီၤဒီး ပှၤ မုၢ်ဆ့ၣ်ထီၣ်ဒီးမုၢ်ဟါလီၤတဟါဒီးလံနၤ, တၢ်ဟုၣ်ဖိဖိခွါတဂၤအံၤနၤ လဲၤဆီကနၣ်ဃုာ်ဒီးလံနၤ, ကစီၤပၤပျဲၢ်ကမၤဝဲကလဲၣ်, ကစီၤပၤကမၤဒီးဝဲကလဲၣ်တမံၤလဲၣ်နၤ နဆိကမိၣ်ဝဲ, တၢ်နီၣ်လဲၤဆီကနၣ်ဃုာ် ကစီၤပၤတဲဝဲပျဲၢ်န့ၣ်ဒီး ပျဲၢ်သ့ၣ်ဘီသ့ၣ်ဒီး နသုခံဂၤအံၤ ဘၣ်မနုၤဃိနသုဟဲက့ၤစံၣ်ဆိလဲၣ် တၢ်တဲအီၤ, နသုသ့ၣ်ညါလီၤမ့ၢ်ဧါ သုတၢ်ကမၣ်အိၣ်န့ၣ်, ယဟ့ၣ်ဒၣ်ကစီၤပၤဧၢ သ့ၣ်ညါကစီဒီလီၤ တဲဝဲဒၣ် အအံၤဒ်နမ့ၢ်ဟ့ၣ်ဘၣ်တၢ်စံၣ်ညီၣ်ဒီးနဟ့ၣ်အီၤ တဘၣ်နီတမံၤဘၣ်, အအံၤဒီးဘၣ်မနုၤဃိနသုဘၣ်ဟဲက့ၤဆိလဲၣ် တၢ်တဲအီၤ နကဲတဲပၠးသးတထံၣ်, တၢ်ဟ့ၣ်လီၤနသုတၢ်ကလုၢ်မူးမူးနီၢ်နီၢ်ဒီး, တဘျီဒီးပျဲၢ်ခံဂၤတဲ တၢ်ကစီၤပၤသ့ၣ်ညါယဲဘၣ်တဲဝဲ, ပဆိကမိၣ်သးပကအိၣ်ခိးတုၤလၢမုၢ်ဝါထီဒီး အအံၤတၢ်သွၣ်ခိၣ်တၢ်တဟါညါ ပထံၣ်မးတၢ်တဒုတဲပြဲၢ်အဖီတဃာ်ဒီးတသ့ၣ်ညါဘၣ်နၤ အဒိၣ်အတဒိၣ်နၤလၢသ့ၣ်ကၠီဝၣ်ကၠီန့ၣ်, မ့ၢ်နီၢ်ဆံးဆံးဖိဒီးပတတဲနီတမံၤယဲဘၣ်, ဖးဒိၣ်ဖးတံၤလၢသ့ၣ်ခိၣ်ကၠီဝၣ်ခိၣ်ကၠီလီၤဒီး လၢအံၤတဂၤစံၣ်လီၤဒီး ပအိၣ်ထီၣ်တဂၤ ပအိၣ်တဘၣ်ဘၣ်စံၣ်လီၤနၤ, လၢတၢ်တဲအီၤဒီး အဘၣ်စံၣ်ဘၣ်စံၣ်သ့ဝဲလၢကစီၤပၤတဲဝဲဒၣ်, အအံၤတၢ်ဟဲဘှီဘှီဒီးယုာ်ဒီး, တဘျီဒီးကစီၤပၤန့ၣ်မၤတဘၣ်လၢၤဘၣ်နၤ, တဘျီဒီးကစီၤပၤန့ၣ်တဲဒီးဝဲပျဲၢ်ဘီၣ်န့ၣ်တဲဝဲ တလိၣ်ဘၣ်တဲဝဲဒၣ်, ပှၤသံတဂၤန့ၣ် ပှၤဟဲဟံးန့ၢ်အဃံန့ၣ်ဝံၤလံ, ဘၣ်ဆၣ်သနာ်က့န့ၣ် ပှၤသံတဂၤန့ၣ် ပှၤကဘၣ်ကွံာ်လီၤဝဲအဃံလၢထံကျိပူၤန့ၣ်, ပှၤမ့ၢ်တကွံာ်လီၤအဃံဘၣ်န့ၣ် ပှၤသံတဂၤတမ့ၢ်လၢကတၢၢ်ထီၣ်န့ၢ်ဘၣ် တဲဝဲဒၣ်, တဘျီလီၤဒီး အဃိန့ၣ် ကစီၤပၤတဲအီၤ ခဲမုၢ်ဆ့ၣ်န့ၣ် ထံကျိပှဲၤဘိလဲၣ် အိၣ်ခိးကိးဘိဒဲး, ထံကျိပှဲၤတီၤလဲၣ် အိၣ်ခိးကိးကတီၤဒဲး တဲဝဲဒၣ်, သုမ့ၢ်ထံၣ်ပှၤဟဲလူလီၤတၢ်တဂၤဂ့ၤတဂၤဂ့ၤန့ၣ် ဖီၣ်န့ၢ်သး တဲဝဲဒၣ်. အပျဲၢ်တဲအီၤ ဘျီဒီး တၢ်ဟုၣ်ဖိဖိခွါန့ၣ် က့ၤကဒီးလၢဟံၣ်ဝဲန့ၣ်နီၤ, က့ၤဒီးတုၤလၢဟံၣ်လီၤ တဲပာ်ဝဲအမိၢ်န့ၣ် တဲအမိၢ်ဧၢ, ခဲမုၢ်ဆ့ၣ်န့ၣ် တဲဝဲဒၣ် အအံၤဒုး သးဝဲဒၣ်သးကဘၣ်လဲၤလူလီၤပပၢ်ဃံလၢထံကျိပူၤန့ၣ် တဲဝဲဒၣ်, အဃိန့ၣ် ပမ့ၢ်တလဲၤလူလီၤပပၢ်ဃံလၢထံကျိပူၤဒီး ပပၢ်ဒုး ကတၢၢ်ထီၣ်တန့ၢ်ဘၣ် တၢ်တဲအီၤ, ဘျီဒီး အမိၢ်န့ၣ်တဲအီၤဒီး ဖိခွါဘၣ်ဘၣ်မၤယဲလဲၣ် တၢ်တဲအီၤ တဲဝဲဒၣ်ခဲမုၢ်ဆ့ၣ်န့ၣ် အအံၤဒုးထံကျိပှဲၤဘိလဲၣ်ဒီး ကစီၤပၤပျဲၢ်ဒုးအိၣ်ခိးဒီးကိးဘိဒဲးလီၤ, မ့ၢ်ထံၣ်ဝဲပှၤလူလီၤတၢ်တခါဂ့ၤတခါဂ့ၤတဂၤဂ့ၤတဂၤဂ့ၤန့ၣ် ကဖီၣ်န့ၢ်ဝဲလီၤ ကမၤသံဝဲလီၤ, အဃိန့ၣ်ဒီး သးဝဲဒၣ်သးကလဲၤယီၤစီၤသးဒ်သိး သးကလဲၤယီၤစီၤသးဒ်သိး သးလဲၤဟုးအီၣ်ပှၤန့ၣ်သ့ တဲဝဲ, သးလဲၤဟုးအီၣ်ပှၤ လဲၤဃုအီၣ်ညၣ်လၢထံကျိပူၤန့ၣ် လဲၤချံဖိတဘ့ၣ် တဲဝဲဒၣ်, အဃိန့ၣ် နမ့ၢ်ဟဲကၠီန့ၢ်သးမံၤန့ၣ် ဟဲကၠီဘူးဒီးလၢမုၢ်ကထူၣ်တစဲး တဲဝဲ, အဃိန့ၣ် နဟဲကၠီမ့ၢ်တုၤလီၤဒ်န့ၣ် ယကတဲနၤလၢ ဒီးမိၢ်တဂၤမိၢ် မုၢ်ထူၣ်လါထူၣ်လံဒီးအံၤ ဘၣ်သးအီၣ်မ့ၤလီၤဘဲမးဘၣ် နဟဲကၠီမး မုၢ်ထူၣ်ဘၢဘၢအံၤ နမ့ၢ်ဟဲကၠီဝဲဒီး ဟဲကၠီဝဲတဂ့ၤ, အဃိန့ၣ် သးကအ့ၣ်န့ၢ်နၤ သးကမၤဒီးသးသူၣ်ဒိၣ်သးဖျိးန့ၣ်, တဘျီနၤနာ်က့သ့ၣ် နဘၣ်ပာ်သးဒ်သိး နသူၣ်ဒိၣ်သးဖျိးတၢ်ယလီၤ နကဘၣ်တဲက့ၤသးလၢ အ့ဟ့ၣ်ဒီး ဖိခွါဒီးလၢဟံၣ်အီၤဒီး နပုၢ်ဟီၣ်ကီးကီး ဖီအီၣ်တ့ၤအီၣ်တချုးယဲၢ်ဘၣ်, အအံၤယဟဲကၠီနၤနၤတုၤလံ, နအီၣ်မ့ၢ်ဝံၤအီၣ် အီၣ်မ့ၢ်ဒူၣ်ဘၣ်လူက့ၤ, နကဘၣ်တဲသးယဲၢ်န့ၣ်အီၤ တဲအမိၢ်န့ၣ်, အမိၢ်အုၣ်လီၤ, မ့မ့ၢ်လၢသးန့ၣ် သးကတဲ အ့ဟ့ၣ်ဒီး မ့ၢ်တကပၢဒီး ဆိကမိၣ်သးဘၣ်သးလီၤအီၣ်ကီအီၣ်မးဘၢဘၢယၤ ဘျီဒ်သးကလူက့ၤမ့ၢ်တကပၢန့ၣ် လူထံကျိပူၤန့ၣ်ဘျိန့ၣ်တဲဝဲ, အဃိန့ၣ် ပပၢ်အဃံန့ၣ် ပာ်လၢမ့ၢ်တပၢခံဒးန့ၣ် တၢ်တဲအီၤ မၢလီၤပာ်အမိၢ်မူမူနီၢ်နီၢ်လီၤအမိၢ်တဲ တဘျီဒ်မုၢ်ဆ့ၣ်ထီၣ်တဂီၤလၢ 8 နၣ်ရံၣ် 9 နၣ်ရံၣ်လီၤ ပှၤ အဝဲကၠီထီၣ်လၢပှၤတဘ့ၣ်လၢကုတဒုလီၤလၢ လဲၤချံတဘ့ၣ်လဲၤလီၤထံကျိပူၤန့ၣ် ကစီၤပၤကွၢ်လီၤ ဟဲလၢဖိဒိၣ်ခွါမၤနၤလဲၣ်တၢ်တဲအီၤ, အဟ့ၣ်ဒီးဖါတံၢ်ဧၢ တဲဝဲဒၣ် တၢ်တဟါညါ တၢ်တနံၤညါဒ်သးကဟဲဃုအီၣ်ပှၤတစဲးဖိမ့ၢ်ဘၣ်မံမံယၤ ကစီၤပၤကွၢ်ဒီး ဘၣ်နီတမံၤဘၣ်တဲဝဲဒၣ် အဃိန့ၣ် တၢၤလီၤတၢ်ထံကျိပူၤနီတမံၤတဂ့ၤအီၤ, မ့ၢ်တၢၤလီၤဒုးပဖီၣ်နၤ, ဘၣ်နီတမံၤဘၣ်ဒီး ပဟဲဃုအီၣ်ပှၤလီၤ ပကတၢၤဒီးမနုၤလဲၣ်တၢ်တဲအီၤ, အဝဲဟုးဝဲပှၤန့ၣ် ဟုးဝဲပှၤန့ၣ်ဒီး ပုၢ်ဒီးဘဲကုပူၤန့ၣ် အဝဲဟုးပှၤ အဝဲဟုး ယံာ်ထီၣ်ယံာ်ထီၣ်လၢတၢ်န့ၣ် ဘူးထီၣ်လၢမုၢ်ကထူၣ်မး တဘျီန့ၣ် အမိၢ်န့ၣ်ဟဲလီၤဆၢမ့ၤလံနၤ, တချုးလၢအမိၢ်ဟဲလီၤဆၢမ့ၤန့ၣ်ဝဲန့ၣ် ပှၤဖိၣ်ဃဲန့ၣ်ဒီး တၢ်ဟုၣ်ဖိကစၢ်သးပှံၢ်န့ၣ် မိၢ်တဂၤဒီးမိၢ်ဒီးတဲဝဲဒၣ်, အအံၤမုၢ်ထူၣ်လါကထူၣ်လီၤ တထံၣ်ဟဲကၠီမ့ၤနီတဘျီ လီၤဘဲကသံမးလၢဒီးမ့ၢ် ဆိကမိၣ်ဝဲလၢမနုၤလဲၣ်နၤ, တပှၢ်န့ၣ်ဘျီန့ၣ် ကစီၤပၤပျဲၢ်သ့ၣ်ကွၢ် မ့ၢ်တၢ်ပဖိဒိၣ်ခွါအံၤဘၣ်ဒီး အတၢ်ပှံၢ်တၢ်ဖးရၤနၤ ဘၣ်တဟဲကၠီနီတမံၤဘၣ်, တဘျီန့ၣ်ခီတစ့ၢ်ဝဲဒီးမိၢ်န့ၣ်ဟဲလီၤလံနၤ, တဲနၤမိၢ်ဒီး နဟဲကၠီမ့ၤလၢမ့ၢ်လၢမုၢ်ထူၣ်မုၢ်ဃ့ၢ် နတဟဲကၠီမးလၢခဲမုၢ်ဆ့ၣ်ဘၣ်လဲၣ်တၢ်တဲအီၤ, အအံၤဒီးပခိးမၤတၢ်လီၤဘဲမး ဘၣ်နဆိကမိၣ်ပလီၤဘဲယံာ်ပတသံအီၤတၢ်တဲအီၤ တဲအမိၢ်န့ၣ်, အမိၢ်ကိးဃါဒီး အ့ဟ့ၣ်ဒီးဖိခွါတဂၤဒီး နဲဒၣ်နဒံၣ်လၢနပုၢ်ဟီၣ်ဟီၣ်ကီးကီးလၢခံန့ၣ် ဖီအီၣ်တ့ၤအီၣ်တချုးယဲၢ်ဘၣ်တဲဝဲ, အဃိန့ၣ် တဘၣ်ဟံးတၢ်ဆၢကတီၢ်ယံာ်တစဲးဖိ အအံၤသးဟဲကၠီနၤတုၤလံ, နအီၣ်မ့ၢ်ဝံၤနအီၣ်တဲဝဲ, နအီၣ်မ့ၢ်ဒ်ဝဲလူက့ၤခဲလၢာ်န့ၣ် တၢ်တဲအီၤ သးတလီၤကီယဲၢ်ဘၣ်တၢ်တဲအီၤ, တဘျီန့ၣ်ဖိခွါန့ၣ်ကွၢ်ဒီးမိၢ်မဲာ်ဆဲးသးပှံၢ်န့ၣ် အ့ဟ့ၣ်ဒီးမိၢ်ဒီး နမ့ၢ်တကပၢလီၤ ဆိကမိၣ်သး ယဘၣ်သးအီၣ်မးတဘၢဘၢန့ၣ်လၢ်, မ့ၢ်တကပၢပဃုအီၣ်န့ၣ်ယလဲၣ်တဲဝဲ, ဝဲသးပှံၢ်ဒၣ်ဝဲလူလီၤမ့ၢ်လၢထံကျိပူၤန့ၣ်ဘျီ, တၢ်လီၤဃုလၢတပၢလီၤကၠီ, တဘျီဒီးအဝဲ ဟၢ တဲဝဲဒၣ် ဟုးအီၣ်ပှၤဟုးအီၣ်ညၣ် ဟုးအီၣ်ညၣ်နမုာ်လၢၤဘၣ်က့ၤလီၤနၤ, အဝဲက့ၤဝဲဒၣ်ဝဲန့ၣ်, ကစီၤပၤဒီးကွၢ်အပျဲၢ်ဆၢန့ၣ်ကွၢ်, ဘၣ်ဒီးဖိမုၣ်ခံဂၤဒီးအ့ၣ်သး မ့ၢ်အ့ၣ်လိာ်သးယံၤအီၤဒံးဘၣ်ဒီး အဝဲကလဲၤပြံးဝဲယလီၤနၤ, တၢ်မၤအ့ၣ်သးကၠိဖိလၢဝဲက့ၤလီၤက့ၤလီၤဒီး ကွၢ်တဘၣ်လၢဝဲခိးခိးခိးတုၤလၢမုၢ်ဟါနၤ, မုၢ်ဟါတဘျီအံၤလီၤဒီး ကစီၤပၤန့ၣ်ဟဲက့ၤဒီးလံနၤ, sorry ကစီၤပၤဟဲက့ၤလီၤ တၢ်ဟုၣ်ဖိန့ၣ် ဟဲဆီကနၣ်ဟုၣ်ထီၣ်ဒီးလံနၤ, ကစီၤပၤန့ၣ် သံကွၢ်ဒီးပျဲၢ်ဘီၣ်န့ၣ် ဒ်ဝဲဒၣ် ခ့သ့ၣ်ပှၤသ့ၣ်ဧၢ, တၢ်တနံၤညါအံၤဒီး နသုထံၣ်ပှၤဟဲလူၢ်တၢ်ဒီးတၢ်အိၣ်ဒၣ်ထံကျိပူၤတဂၤယါ, တၢ်တဲအီၤဒီးကစၢ်စီၤပၤ, တၢ်တနံၤညါအံၤန့ၣ် သးတထံၣ်လၢပှၤဟဲလူၢ်တၢ်နီတဂၤ ပှၤဟဲလူၢ်တၢ်တဂၤန့ၣ် အိၣ်မ့ၢ်တဂၤမ့ၢ်တၢ်တဲအီၤ, တအိၣ်န့ၣ်တဂၤန့ၣ် တဖီၣ်ဘၣ်လဲၣ်ဒီး ဖီၣ်န့ၢ်သးသ့တၢ်တဲအီၤ, ဒီးတဲဝဲဒၣ်တၢ်စီၤပၤဧၢ တဲဝဲဒၣ်ဖီၣ်န့ၢ်သ့ဘၣ်ဒီး ပှၤဟဲဟုးအီၣ်ပှၢ်တဂၤအံၤ အမိၢ်ဟဲကၠီၤနၤမံၤလၢမုၢ်ထူၣ်မုၢ်ဃ့ၢ်, အဃိန့ၣ် အဝဲအ့ၣ်ဒီးသးမိၢ်လီၤဒီး အဝဲလူလီၤက့ၤမ့ၢ်တကပၤန့ၣ် ထံကျိပူၤန့ၣ် တအီၣ်ဝဲလၢတပၤလီၤက့ၤလၢတပၤလၢကၠီန့ၣ်, ပှၢ်ကစၢ်စီၤပၤန့ၣ်မၤတဘၣ်ဘၣ်နၤ မ့ၢ်က့ၤသုလီၤ သုစဲးမၢသုတကျၢၤနီတဂၤဘၣ် က့ၤက့ၤက့ၤ သုလီၤသုကျဲန့ၣ် က့ၤခီက့ၤတၢ်တဲအီၤ, တဘျီဒီး ကစီၤပၤန့ၣ် ကိးကၠိဝဲဖိမုၣ်တဒါ အဖိမုၣ်န့ၣ် ဖိမုၣ်န့ၣ်အိၣ်တဂၤလီၤ ဖိမုၣ်အဒိၣ်ပိာ်မုၣ်ဒီးဂ့ၤမးနၤ, တမၢလီၤမၢ်လီၤပာ်ဖိမုၣ်န့ၣ်, ဖိမုၣ်ဧၢ, အအံၤဒုး ခဲမုၢ်ဆ့ၣ်န့ၣ်ဒီး ပၢ်ပၢ်န့ၣ် ကလဲၤ တဲန့ၢ်နၤဒဲဖိကၠီလၢတဝီဃၢၤတဖျၢၣ်တဲဝဲဒၣ်, အဃိန့ၣ် ပှၤပိာ်ခွါလၢမ့ၢ်ဟဲမံဃုာ်လီၤနၤတဂၤဂ့ၤတဂၤန့ၣ် အကဘၣ်အိၣ်လၢပလွံၢ်ထူခီၣ်လွံၢ်ခီန့ၣ် နကဘၣ်ဃ့န့ၢ်တနၤန့ၣ်တကျီ, တနၤတကျီတၢ်တဲအီၤ, အပလွံၢ်ထူခီၣ်လွံၢ်ခီမ့ၢ်တအိၣ်န့ၣ် တဘၣ်လိၣ်မံဃုာ်ဘၣ်တၢ်တဲအီၤ, ပလွံၢ်ထူခီၣ်လွံၢ်ခီမ့ၢ်အိၣ်န့ၣ် မ့ၢ်မံဃုာ်, အဃိန့ၣ် လၢလီၢ်ခံကတၢၢ်တနၤန့ၣ် ဖီၣ်တံၢ်ဃာ်တဂၤန့ၣ်, အဃိန့ၣ် ဖီၣ်တံၢ်ဃာ်န့ၢ်သး, ဘျီန့ၣ်သးကလဲၤဖီၣ်အီၤတၢ်တဲအီၤ, တဘျီဒီး ကစီၤပၤမုၢ်ဆ့ၣ်ထီၣ်တဘျီဒီး ဆီဟးပျဲၢ်ဟးရၣ်လီၤလဲၣ်လံနၤ, တဲဝဲဒၣ်အအံၤဒီး ခဲမုၢ်ဆ့ၣ်တဂီၤန့ၣ် အဝဲဒၣ်ကစီၤပၤဖိမုၣ်ဒီး ပၢ်တဲအီၤနၤဒဲလၢ အဝဲဒၣ် တဝီဃၢၤန့ၣ်တဲဝဲ, ပှၤပိာ်ခွါတဂၤလၢလၢမ့ၢ်အိၣ်လၢပလွံၢ်ထူန့ၣ် ခီၣ်လွံၢ်ခီန့ၣ် ဟဲမံန့ၣ် တနၤတကျီတနၤတကျီတဲဝဲ, တၢ်လၢပှၤ ကစီၤဝဲဒၣ်တၢ်ဟုၣ်ဖိဖိခွါဒီးသ့ၣ်ညါဝဲလံ ကစီၤပၤတၢ်ကူၣ်န့ၣ်, တဘျီဒီးဝဲမုၢ်ဟါလီၤတုၤလီၤဒီး တၢ်ဟုၣ်ဖိဖိခွါန့ၣ် ကၠီၤထီၣ်န့ၣ် ပလွံၢ်ထူခီၣ်တခီ, ကၠီၤထီၣ်လၢပူၤဒီးထီၣ်ပူၤဃဲး ဘျီဝဲလဲၤလဲၤလဲၤလီၤ တုၤလၢကစီၤပၤဖိမုၣ်ဒဲလီၤဒီး အဝဲဃ့မံဃုာ်လီၤကစီၤပၤဖိမုၣ်န့ၣ်, ဃ့ကစီၤပၤဖိမုၣ်လီၤဒီး ဟုၣ်ဒံးဝဲ ပလွံၢ်ထူခီၣ်လွံၢ်ခီတခီ, ဘျီတၢ်တနၤန့ၣ် မံတ့ၢ်လၢကစီၤပၤဖိမုၣ်န့ၣ်, တဘျီဘှီမုၢ်ကဝါထီၣ်ဒီး3နၣ်ရံၣ်4နၣ်ရံၣ်လီၤ တဲဒ့မုၣ်ဧၢ, အအံၤဒုးဆီကက့ၤလီၤနီၤ တၢ်တဲအီၤ, ဆီက့ၤ က့ၤဒီးက့ၤယၤ တၢ်တဲအီၤ ခဲမုၢ်ဆ့ၣ်န့ၣ် ဟဲဒ့မံဧါ, သးကဟဲဒ့တဘၣ်နီတမံၤဘၣ် တၢ်တဲအီၤ, တဘျီဒီးမုၢ်ဆ့ၣ်ထီၣ်တဂီၤလီၤဒီး ကစီၤပၤဖိမုၣ်န့ၣ် လဲၤဟုၣ်ဒုးလီၤပၢ် ပလွံၢ်ထူခီၣ်လွံၢ်ခီန့ၣ် တဲပၢ် ပလွံၢ်ထူခီၣ်တခီအံၤန့ၣ် မ့ၢ်လီၤဃာ်ဒါယၤ အပၢ်ကွၢ်ဃီ, တၢ်တကျီအံၤလီၤဒီး ကဘၣ်မ့ၢ်ပှၤတဂၤအံၤလီၤ, ဒ်သိးပၢ်မၢလီၤပာ်နၤန့ၣ် လွံၢ်နၤမ့ၢ်ပှဲၤဒီး လီၢ်ခံကတၢၢ်တနၤန့ၣ် ဖီၣ်တံၢ်ဃာ်အီၤ တၢ်တဲအီၤ, ပၢ်လိၣ်ကိၢ်ဘၣ်တဲဝဲ, တဘျီဒီး မၤကဒီးတဟါလံနၤ, တဟါလီၤဒီး တၢ်ဟုၣ်ဖိဖိခွါန့ၣ် ဟဲဒီးလံနၤ, ဟဲဟဲဘျီဒီး မံဃုာ်ဝဲတနၤ ဟ့ၣ်ဒီးဝဲတကျီ မၤဒီးဝဲတနၤ ဝဲတကျီသၢနၤလံနၤ, သၢနၤလီၤဒီး အိၣ်တၢ်တနၤလီၤနၤ, တဘျီဒီး တၢ်ဟုၣ်ဖိဖိခွါဒီး ပုၢ်နုာ်ဒီးတကျီန့ၣ်လၢထၢၣ်ပူၤဃဲ, တဘျီဒီး အဝဲလဲၤဟးကသူၣ်ဝဲလၢတဝီဃၣ်ဃၢၤတဖျၢၣ်, မုၢ်ဟါတုၤလံ, မုၢ်ဟါတုၤလံဘျီဒီး အဝဲလဲၤလဲၤမၤလၢအမ့ၢ်စံးတဖျၢၣ် ခရဲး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  ဒီးဆံးအီဝဲတန့ၢ်အပိၢ်စၢ်ညါနၤသၢ, တဘျီကွၢ်ထီၣ်ဝဲလၢဟံၣ်ဖးဒိၣ်တဖျၢၣ်န့ၣ် အကိပူၤန့ၣ်နၤ, ဟံၣ်ဖးဒိၣ်ဒ်သိးပှၤကညီလၢညါဟီဒီး ပကတဲယဲလၢညါလၢပျၢၤ, တမ့ၢ်လၢပျၢၤဘၣ်သ့ၣ် မ့ၢ်လၢပဖံဖုကၠိၤဂၤန့ၣ်ဟီဒ်န့ၣ် အါတက့ၢ်လၢပှၤအိၣ်သကိးလိာ်သးမုၣ်ကနီၤဖိသၣ်ခွါ ပှၤတဲနံၤတဲအ့တၢ်နီၤနီၤ, အဃိန့ၣ် တၢ်မၤခါခါဒီး ပတထံၣ်ကကြီလၢၤဘၣ်, ဒ်သိးလၢညါဒိၣ်ဒၣ်ပနဲတဘိလၢပှၤတဲနံၤတဲအ့တၢ်မ့ၢ်ကဲလဲၣ်ကဲလီၤလၢသ့ၣ်ညါဘၣ် နံၤကဝဲၢ်ပျီၢ်ကဒီကလၢ်နၤ, တဘျီဒီးအဝဲ တၢ်ဟုၣ်ဖိန့ၣ် ဟဲဆ့ဝဲလၢအဝဲမ့ၢ်စံးလီၤန့ၣ် ခရဲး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  ပှၤ ဆ့တကပီၤနၤ တၢ်ကိးအိၣ်လၢတၢ်ခံးကျါလၢကိးဒီး ဝဲခွါ ဝဲခွါ မ့ၢ်သုမ့ၢ်စံးအိၣ်တဂၤဂၤယဲၢ်တဲဝဲဒၣ်, သးဝဲဒၣ်သးမ့ၢ်စံးဘျီဒီးအလၢာ်လၢာ်မ့ၢ်အသိလၢာ် သးတသ့ၣ်ညါဘၣ် သးဆ့ဒီးတကပီၤလၢၤဘၣ်တဲဝဲဒၣ် တကဲထီၣ်လၢၤဘၣ်, အဃိန့ၣ် သုမ့ၢ်စံးမ့ၢ်အိၣ်ဒီးသးကဘျးအူမီၤနီတကၠိၢ်ဖိတဲဝဲ, တဘျီလၢတၢ်ခံးလၢတၢ်အိၣ်ဟံၣ်ပူၤ တၢ်ပိာ်ခွါအိၣ်ဟံၣ်ပူၤဒီး ခွါ အိၣ်မ့ၢ်မ့ၢ်စံးတဲဝဲ, အဝဲယိာ်လီၤဝဲစုလၢတၢ်ခံးကျါလီၤဒီး တၢ်ဟုၣ်ဖိန့ၣ် ထုးထီၣ်ဝဲဃဲၤပၢ်အဒီပၢ်ဝါမ့ၢ်လီၤဒီး ဝဲကျီဒီတိာ်ဝဲဝဲတၢ်န့ၣ် စုတိာ်ထုနၤ, စုတိာ်ထုလီၤဝဲစံးဝဲဒီးပယိၤဃီန့ၣ် တကွၢ်လီၢ်ခံဘၣ်, လၢန့ၣ်တဂၤဒီး ပှၤဒီတိာ်ဝဲစုအမ့ၢ်ကၠီၤသူကၠီၤဝါတသ့ၣ်ညါလၢၤဘၣ်နၤ ဟီၣ်ကိးပသူဝဲဟံၣ်ပူၤန့ၣ် ပှၤတၢ်ကတၢၢ်ထီၣ်ကလါနၤ, ပှၤဟဲကွၢ်ဒီးပှၤမၤတဘၣ်နီတဂၤ ပှၤဖီၣ်တချုးလၢ မတၤဂၤမတၤဂၤ ကၠီၤသူကၠီၤဝါကျီစုဝဲတယၤတဘၣ်, တဘျီန့ၣ်တၢ်ဟုၣ်ဖိန့ၣ် ဟဲဝဲလၢ ကစီၤပၤဖိမုၣ်အဟံၣ်န့ၣ်, ဟဲကစီၤပၤဖိမုၣ်ဒဲလီၤဒီး ဟ့ၣ်လီၤဝဲပလုၢ်ထူခီၣ်လုၢ်ခီတခီ, အဝဲမံဃုာ်ဒီးဝဲတၢ်တနၤ ဘီမုၢ်ကဝါထီၣ်လီၤဒီး အဝဲထုးထီၣ်ဝဲပှၤစုတကပၤန့ၣ် ဝဲခွဲးတံၢ်ဝဲကစီၤပၤဖိမုၣ်န့ၣ်ဝဲ ဒ့မုၣ်ဒ့မုၣ်, အံၤမုၢ်ဝါထီၣ်လံကၠီကက့ၤလီၤတၢ်တဲအီၤ, တဘျီလၢကစီၤပၤဖိမုၣ်န့ၣ် ဖီၣ်တံၢ်ဃာ်ဝဲပှၤစုတခီန့ၣ် အဟ့ၣ်ကၠီတဲဝဲန့ၣ်က့ၤတသ့ဘၣ်တဲဝဲဒၣ်, တၢ်တနံၤညါဒ်သးပာ်မၤသးဖီၣ်တံၢ်ဃာ်နၤတဲဝဲ, အဟ့ၣ်ဒ့မုၣ် ပျၢ်သးတဲဝဲ နပျၢ်သးဘၣ်ဒီး ပ့ၢ်ဘၣ်တဲဝဲ မၤကဲန့ၣ်ဒ်နပၢ်မ့ၢ်ချုးသး နပၢ်ကမၤသံသး, ဟၢတဲဝဲ, ဒ်လဲၣ်ဒ်လဲၣ်ဂ့ၤဒ်သးကဖီၣ်တံၢ်ဃာ်နၤလီၤနၤ, တဘျီမုၢ်ဒ့ယံာ်ဒ့ဝါနီၤ အါဒ့မုၣ်, အဒ့မုၣ်ဝါလံနၤ, ကၠီခံက့ၤရၤမးတဲဝဲ, နတပျၢ်နတပျၢ်သးဒီး ကၠီစုတကပၤဒီး တမ့ၢ်သးလီၤကီဘၣ်တဲဝဲ, သးသမူလၢအရ့ဒိၣ်န့ၢ်သးစုတကပၤန့ၣ်တဲဝဲ, အဟ့ၣ်ဒီးကစီၤပၤမုၣ်တဲအီၤ နကဲပိာ်ခွါနမ့ၢ်သူၣ်တံၢ်သးတံၢ်မးဘၢဘၢ နစုတကပၤနကျီမ့ၢ်ဘူၣ်နကျီဝါမးတၢ်တဲအီၤ, တဘျီဒီးဝဲထုးထီၣ်ဝဲစုဝဲမၤဝဲဒ်သိးကျီလီၤဒီး ဝဲပျၢ်က့ၤဝဲစုတကပၤန့ၣ် ဝဲစံးဝဲဒီးပယိၤဃီန့ၣ်, ဘျီကတီၤပာ်ဖှိၣ်မ့ၢ်န့ၣ် ဖဲထိးဘၣ်စုတဖၣ်န့ၣ် ဝဲဖုးမၤစၢၤဖိ တၢ်ဆိကမိၣ်သးပူၤ တၢ်ပိာ်ခွါတဂၤအံၤန့ၣ်မ့ၢ် အသူၣ်တံၢ်သးတံၢ်မးတဘၢဘၢ သူၣ်ကိးမီၤသးကိးမးတဘၢဘၢန့ၣ် ကၠူဒီတကပၤန့ၣ် ကျီလီၤဝဲဘူးနၤ ဆိကမိၣ်ဝဲ တဘျီဒ်မုၢ်ဆ့ၣ်ထီၣ်တဂီၤလီၤဒီး ကစီၤပၤဒီးဟဲလၢဖိမုၣ်လံ, ဒီးဖိမုၣ် ပှၤတဂၤန့ၣ်ဖီၣ်ချုးလၢ တဲဝဲ ပာ်ဖီၣ်တချုးဘၣ်တဲဝဲ, ကွၢ်ပှၤတဂၤအံၤကျီတိၤသ့ၣ်အစုတကပၤဒီး မၤကလဲၣ်တဲဝဲဒၣ် အတၢ်သးဖးဒိၣ်ညါတၢ်တဲအီၤ. တဘျီဒီးကစီၤပၤသ့ၣ်ညါလၢပှၤတဂၤစုတိၤလီၤဒီး ဝဲမၢလီၤဝဲဒၣ်ခံအပှၤအပျဲၢ်အဘီၣ်သ့ၣ်တဖၣ် လဲၤဃုဒၣ်တဝီကိးဖျၢၣ်ဒီး နမ့ၢ်ထံၣ်လၢပှၤစုတိၤတဂၤန့ၣ် ဟဲက့ၤကွဲန့ၢ်သး တၢ်တဲအီၤ. တဘျီဒီးကစီၤပၤပျဲၢ်န့ၣ် ဟးစၢ်ဝဲဒၣ်တဝီတဖျၢၣ်ဘၣ်တဖျၢၣ် တဝီတဖျၢၣ်ဘၣ်တဖျၢၣ်နၤ, ဟးစၢ်ယံာ်ထီၣ်ယံာ်ထီၣ် လဲၤတိၢ်ဝဲလၢပှၤ ဖဲမဟါ တၢ်ဃုဖိဖိခွါလဲၤကျီတိၤအစုတဝီတဖျၢၣ်န့ၣ်ဒီး ဘၣ်ကဒီးလၢတၢ်ဂိၢ်ခါဒီးယံာ် တဲအဖိစၢ်န့ၣ် တၢ်ဂိၢ်ခါလီၤဒီး ပှၤတဂၤန့ၣ် စုဆိးဝဲဒၣ်မ့ၣ်အူလၢမ့ၣ်အူပူကပၤန့ၣ် တနီၤတစၢၤလၢထီၣ်ပၠးယၣ်တဖျၢၣ် လၢလၢလၢယၣ်တဘ့ၣ်နၤ တနီၤတစၢၤလီၤ စုတိၤလီၤတၢ်အ့ၣ်ဆိပၠး. ကစီၤပၤပျဲၢ်ဟဲထံၣ်လီၤဒီး ကစီၤပၤပျဲၢ်ဖီၣ်န့ၢ်လီၤ ကက့ၤကၠီန့ၣ် ဝဲဒူဖိတဝီဖိဟဲဝဲဒီဒူၣ်နၤ ဟဲ ဒီးနကမၤယဲန့ၣ်သ့ဝဲလဲၣ် တၢ်တဲအီၤ. တသ့ဘၣ်တသ့ဘၣ် တဲဝဲဒၣ် အံၤ ကစီၤပၤမၢလီၤမ့ၢ်လၢဒီး ပှၤစုတိၤဒီး ပှၤကဘၣ်ဖီၣ်အီၤလီၤ တၢ်တဲအီၤ. ဒီးနကဖီၣ်မနုၤဒုးတၢ်ဂ့ၢ်လဲၣ် တၢ်တဲအီၤ နကဲတဲကျၢၤဘၣ်ဒီး အအံၤဒုးအလဲၤမံလီၤကစီၤပၤဖိမုၣ်ဖဲမနၤကီးန့ၣ် တၢ်ဒီၣ်တိၤလီၤစုတဲဝဲ. ဒီးဝဲဒူဖိတဝီဖိတဲအီၤတမ့ၢ်ဘၣ် ပှၤတဂၤအံၤန့ၣ် ပှၤအတဒီၣ်တိၤလီၤစုဘၣ် ဖဲမဟါန့ၣ် အဝဲတဲသကိးဒီးမုၣ်ကနီၤဖဲဒီဒူၣ်ဒီထၢညါ အဃိန့ၣ် ပှၤဟဲလၢမုၢ်ဟါတၢ်ခံးတဂၤမတၤတဂၤ ကၠီသူကၠီဝါ ပတသ့ၣ်ညါဘၣ်တဲဝဲ. အဃိန့ၣ်ဒီး ပှၤဃ့အီၣ်တၢ်မံဒီး အဝဲယိၤလီၤတၢ်မံလၢမုၢ်နၤတၢ်ခံးလီၤဒီး ပှၤတဂၤန့ၣ် ပှၤကျီတိၤဝဲစုန့ၣ်တဲဝဲ ပှၤတဂၤန့ၣ် ကျီတိၤဝဲစုန့ၣ် အဃိန့ၣ် ပတထံၣ်ဝဲကစၢ်ယုၢ်ဘၣ်. တဘျီဒီး ကစီၤပၤပျဲၢ်မၤတဘၣ်လီၤနၤ ပှၤတဂၤပှၤကျီတိၤဝဲစုယုၢ်လီၤလီၤ တမ့ၢ်ကစၢ်ကျီယုၢ်ဘၣ်. တဘျီဒီး ဝဲမၤတဘၣ်လီၤနၤ ဝဲက့ၤဝဲလၢကစီၤပၤအအိၣ်န့ၣ် တဘျီဒီး တဲကစီၤပၤတဲအီၤဒီး မ့ၢ်တၢ်တနံၤညါ နသုထံၣ်ပှၤစုတိၤတဂၤဂၤယဲဧါ တၢ်တဲအီၤ. တဘျီဒီး အပျဲၢ်တဲအီၤ ထံၣ်မတၤတဂၤ တၢ်တဲအီၤ ဒီးထံၣ်တဂၤဖီၣ်န့ၢ်အီၤသ့ တၢ်တဲအီၤ. ဖီၣ်တသ့ဘၣ် ကစၢ်စီၤပၤတဲဝဲဒၣ်. အဃိန့ၣ်ဒီး ပှၤစုတိၤတဂၤဒီး ပှၤဒီၣ်တိၤအစုတကဆီဒီးယုၢ်လီၤ တမ့ၢ်လၢအကစၢ်ဒီၣ်လီၤအစုယုၢ်ဘၣ်. ပှၤဒီၣ်တိၤအစုလၢမုၢ်နၤတၢ်ခံးဒီး တသ့ၣ်ညါဝဲယၤမ့ၢ်ကၠီသူဧါကၠီဝါဘၣ် တသ့ၣ်ညါဘၣ် တဲဝဲဒၣ်. အဃိန့ၣ်ဒီး ပဖီၣ်ယဲန့ၣ် ပဖီၣ်တသ့ဘၣ် တဲဝဲဒၣ်. တဘျီန့ၣ် ကစီၤပၤန့ၣ်မၤတဘၣ်လၢၤဘၣ်နၤ တဘျီဒီး မၤတဘၣ်လၢၤနၤ. ဘျီမ့မ့ၢ်လၢတၢ်ဃုဖိဖိခွါဒီး လၢကျဲကပၤန့ၣ် တ့ထီၣ်လၢဝဲဒၣ်ကိးယၤဆဲတဖျၢၣ် ဆါအီၣ်ဝဲဒၣ်ယီၤစီၤသးလၢကျဲကပၤန့ၣ်နၤဧၢ. တဘျီဘျီဒီး မုၢ်ဟါလီၤတဟါလီၤဒီး ပှၤတၢ်ဃုဖိဖိခွါန့ၣ် လဲၤဃုာ်လီၤန့ၢ်ကစီၤပၤပလ့ထူခီၣ်လွံၢ်ခီန့ၣ်နၤလံနၤဧၢ. လဲၤဃုာ်န့ၢ်ပလ့ထူခီၣ်လွံၢ်ခီလီၤဒီး ဟဲက့ၤကၠီဝဲဒၣ်တၢ်လီၤမၢ် မုၢ်ဆ့ၣ်ထီၣ်တဂီၤလီၤလၢကစီၤပၤကွၢ်လီၤဝဲပလ့ထူခီၣ်လွံၢ်ခီလီၤမၢ်နၤ. ပှၤကစီၤပၤန့ၣ်ပှ့ၤတၢ်တလဲၣ်နၤ ပှၤတဂၤအံၤမတၤတဂၤလဲၣ်နၤ တယာ်တဘၣ်ဘၣ်နၤနီၤ. မ့ၢ်ဆိကမိၣ်လဲၤလိာ်ဆိကမိၣ်တဘၣ်ဘၣ်နၤ. တဘျီဒီးအဝဲအိၣ်ဒၣ်ပကတဲန့ၣ် တၢ်ဆၢကတီၢ်ကယဲၢ်ထီၣ်လၢ ခံလါသၢလါလၢမနုၤဒီး အဖိမုၣ်ဒီး ဒၢထီၣ်လံ လဲၤဃုာ်လဲၤသးနီၤ တၢ်ဘၣ်မနုၤဃိ ဖိၣ်ဃဲဝဲဒၣ်တၢ်ဃုဖိဒီးလဲၤမံ လွံၢ်နၤညါညါဒီး ဒီတနၤညါဒီးနီၤ အဃိဒီး ပှၤပိာ်မုၣ်န့ၣ်ပိာ်ခွါလၢမ့ၢ်ကၠီမုၢ်ဒုလီၤဒီး လိၣ်တဲလၢၤဘၣ်နီၤ. အဃိန့ၣ်ဒီး အဖိမုၣ်န့ၣ် ဒၢထီၣ်န့ၢ်သၢလါလွံၢ်လါနီၢ်သးလၢလၢဟဲတဲပၢ်ပၢ်ဧၢ တဲဝဲဒၣ် အအံၤဒီး နကဘၣ်ဃုက့ၤန့ၢ်သးဝၤလၢအဘၣ်လီၤ တၢ်တဲ နဃုန့ၢ်သးဝၤမ့ၢ်တဘၣ်ဘၣ်ဒီး သးမ့ၢ်ဟၢဖၢမ့ၢ်ဒိၣ်ဒိၣ်ဒီး သးဟးလၢပှၤကူၣ်စူၤပှၤကျါတဘူၣ်လၢၤယုၢ်ဘၣ် တဲဝဲဒၣ် အအံၤဒီး ပှၤကတဲလၢကစီၤပၤဖိမုၣ်ထီၣ်တဂၤညါ ဒီးဘၢထီၣ်ယဲန့ၣ်ဒီး နခူနဝ့ၢ်နမံၤနသၣ်တမုာ်ဘၣ် တဲဝဲပၢ်န့ၣ်. အဃိန့ၣ် နမ့ၢ်တဃုန့ၢ်သးဝၤ နဃုန့ၢ်သးဝၤတဂၤဃီလၢဟဲမံလၢသးမ့ၢ်တဘၣ်ဘၣ်ဒီး သးဝဲဒၣ်သးကမၤသံလီၤသးသးလီၤ တၢ်တဲအီၤ သးအိၣ်မူနာ်က့သ့ၣ်န့ၣ် သးမံၤသးသးဟးဂီၤ သးလုၢ်သးပှ့ၤတအိၣ်ဘၣ် သးမ့ၢ် မဲာ်ဆှးကီဆှးခီလီၤလီၤလီၤ တၢ်တဲအီၤ. တဘျီန့ၣ် ကစီၤပၤဒ်မၤတဘၣ်လၢၤဘၣ်နၤ ထီၣ်ဃ့ဆါလံနၤဧၢ တၢ်ဘၣ်မၤဒ်လဲၣ်နၤ ကလဲၤဃုစးလိၤလိၤအီၤဒီး ဃုစးတသ့ယဘၣ်ဘၣ် တအၢၣ်လီၤယဘၣ်နၤ. တဘျီဒီးအဝဲ သိးထီၣ်ဝဲဒၣ်ပှၤဒူဖိတဝီဖိဆ့ကူဆ့ကၤလၢဝဲ ဟးစၢ်ဝဲတဝီတဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ် ဟးလူၤဃုစံးစါဝဲဒၣ်ပှၤဃုတၢ်ဖိတဂၤန့ၣ် အဂ့ၢ်အကျိၤန့ၣ်. တဘျီဒီးအဝဲလဲၤဃုလဲၤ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  ဘၣ်လၢဖိအဝဲဒၣ်တၢ်ဃုဖိတဂၤန့ၣ် အဆဲး ပှၤဆါတဘျုးဆဲးတဆဲးန့ၣ် လဲၤဆ့ၣ်နီၤအီၣ်တဘျုးဃဲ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  မ့ၢ်တၢ်ဃုဖိဒီးကွၢ်လီၤဝဲသ့ၣ်ညါလံ ကစီၤပၤန့ၣ် တၢ်မၤယီၤစီၤဝဲဒ်သိးတသ့ၣ်ညါဘၣ်န့ၣ်. တဘျီဒီး တၢ်ဃုဖိတဲဒီး ဖါတံၢ်ဒီး နအိၣ်တဝီဖဲလဲၣ် တၢ်တဲ မ့ၢ်နဟဲမၤလၢတုၤမၤလၢသးတဝီသးတထံၣ်ဘၣ်နၤနီတဘျီလဲၣ် တဲဝဲဒၣ်. မ့ၢ်နၤတဂၤန့ၣ်ကဲပှၤဖဲလဲၣ် တၢ်တဲအီၤ. တဘျီဒီး ကစီၤပၤဒီးမၤတဘၣ်လၢၤဘၣ်နၤ ကစီၤပၤဒီးတဲအီၤလိၤလိၤန့ၣ် ဖိဒိၣ်ခွါဧၢ တဲဝဲသးဝဲဒၣ်ဒီး သးတမ့ၢ်ဒၣ်လၢ ဝဲဒၣ်ပှၤဒူဖိတဝီဖိဘၣ်ဒီး သးကဲဒၣ်ကစီၤပၤဒီတဂၤညါလီၤ. ပှၤမ့ၢ်ဖိအဝဲဒီးတၢ်ဃုဖိဒီးသ့ၣ်ညါလၢကစီၤပၤ အ့ဟ့ၣ်ဒီးနၤကစီၤပၤလၢ်တဲဝဲ. ပှၤဝဲယီၤစီၤသးဘါလီၤဝဲမုၢ်မုၢ်နီၢ်နီၢ်ညါ တဲဝဲတဘၣ်လိၣ်ဘါလီၤသးဘၣ်တဲဝဲဒၣ်. အဃိန့ၣ်ဒီး တၢ်ဃုဖိတဂၤန့ၣ်တဲအီၤဒီး ဖါတံၢ်ဧၢ တဲဝဲဒၣ် မ့ၢ်နဟဲလၢ ပဒူပတဝီမ့ၢ် နတၢ်လိၣ်တၢ်လဲၤ နတၢ်လိၣ်ဘၣ်မနုၤလဲၣ် တဲဝဲ နတဲပၠးသးဒ် သးမၤစၢၤမ့ၢ်သ့ဒီး သးကမၤစၢၤဝဲနၤ တၢ်တဲအီၤ. တဘျီဒီး ကစီၤပၤဒီး မဲာ်သၣ်လီၤမွဲန့ၣ် တၢ်တဲအီၤ ဖိဒိၣ်ခွါဧၢ တဲဝဲဒၣ် အဃိဒီး သးတၢ်လိၣ်ဘၣ်တခါတမ့ၢ်တၢ်ညီဘၣ် တဲဝဲဒၣ်. အဃိအန့ၣ်ဒီး ပှၤပိာ်ခွါအိၣ်ဒၣ်တဂၤဒီး ဟဲမံဃုာ်လၢသးဖိမုၣ်န့ၣ် တဲဝဲဒၣ် ဟ့ၣ်ဝဲဒၣ်သးဖိမုၣ်န့ၣ် တနၤ ဝဲဒၣ်ကတ့ၢ်ထူခီၣ်တပၤ တနၤကတ့ၢ်ထူခီၣ်တပၤ တဲဝဲဒၣ် အအံၤဒ်လွံၢ်နၤ သ့ၣ်ညါတၢ်ပှဲၤထီၣ်. အဃိန့ၣ်ဒီး ခဲခါအံၤဒီး တလါခံလါပူၤကွံာ်လံ သးပှၢ်မုၣ်န့ၣ် အိၣ်ထီၣ်လၢဟုလၢသးတဲဝဲဒၣ်. အိၣ်ထီၣ်လၢဟုသးန့ၣ် ပှၤမ့ၢ်တၢ်ဟုၣ်ဖိန့ၣ် ကနၣ်ဝဲဒ်နံၤဝဲကမှံကမှံန့ၣ် ဒီးသးပှၢ်မုၣ်အိၣ်ထီၣ်ဟုလၢသးဒၢလူၤလီၤဒီး အံၤဒ်မၢတၢ်လူၤ အမၢဝဲဒၣ်သးလူၤဃုကန့ၢ်အဝၤတဂၤန့ၣ် တဲဝဲဒၣ်. သးလူၤဃုန့ၢ်အဝၤမ့ၢ်တဘၣ်ဒီး တၢ်ကမၤသံလိာ်သးလီၤ. အဂၤတမံၤဒီး သးပှၢ်မုၣ်ဒီး တၢ်ကဲဒၣ်ပှၤမုၣ်ကနီၤစီဆှံဒ်လီၤ. အဃိန့ၣ် အဝၤမ့ၢ်တအိၣ်ဘၣ်ဒီး ပှၤကတဲလၢအဒၢဘၢယဲန့ၣ်ယဲန့ၣ် မံၤတဂ့ၤသၣ်တဂ့ၤဘၣ် တၢ်တဲဂၤ. အဃိန့ၣ် သးလိၣ်ဘၣ်က့ၤသးမၤတဂၤန့ၣ် တဲဝဲဒၣ်. နမ့ၢ်ထံၣ်သ့ၣ်ညါဒီး တဲပၠးက့ၤသးတဲကျၢၤသး သးတမၤစူၤမၤဆါဘၣ် တၢ်တဲအီၤ. ပှၤမ့ၢ်တၢ်ဟုၣ်ဖိဒီးသးဒ့ဒီးယဲ ကစီၤပၤဒီးတၢ်တဲနာ်က့ၤသ့ၣ် မ့ၢ်ပၠးက့ၤဝဲခါအံၤန့ၣ်လဲၣ်. ဒီးဖါတံၢ် နတဲတၢ်နီၢ်ကီၢ်မ့ၢ်ဝဲလဲၣ်နၤ တၢ်တဲအီၤ. ခုကပမ့ၢ်တဲပၠးနီၤ အကူစူၤကစၢ် ဒီးခုနကမၤသံဘၣ်ဖုး. ဒီးသးတမၤသံဘၣ်တဲဝဲဒၣ်. အဂၤန့ၣ် သးတမၤသံအီၤန့ၣ် တဲတဂ့ၤ သးကပာ်ကဲလၢသးမၤသးကဲအီၤမုၢ်မုၢ်နီၢ်နီၢ်လီၤ တဲဝဲဒၣ်. ပှၤတဂၤသးမ့ၢ်ဘၣ်ကွၢ်ထံထံန့ၣ် တၢ်တမ့ၢ်တၢ်ဒီးပှၤကလီၤပှၤကလၤတဂၤယဘၣ်တဲဝဲ. ပှၤတဂၤအံၤ ပှၤခိၣ်နူာ်ဖးဂ့ၤ ပှၤဖးဖျဲးညါတဂၤ တၢ်တဲအီၤ. တဘျီအဂ့ၢ်ဒ် အတၢ်မၤတဂၤလၢသးတသ့ၣ်ညါဘၣ် တၢ်ဟဲဃုာ်ဒီးကသးကတ့ၢ်ထူခီၣ်လုၢ်ခီၣ်န့ၣ် ချုးလီၤလံတဲဝဲဒၣ်. အတၢ်ဃုာ်ဒီးဖးသ့ၣ်ညါ သးမံလၢသးမါခံဂၤလံမးန့ၣ် တၢ်ဟဲဃုာ်န့ၣ်န့ၣ်န့ၣ် ဖီလာ်အီၤညါယဲတဲဝဲ. သးဘၣ်လီၤပတြၢၤညါတဲဝဲဒၣ်. တဘျီအဝဲတဲတဲယံာ်လီၤဒီး တၢ်ဟုၣ်ဖိတဂၤန့ၣ် နာ်အီၣ်ဝဲဘူၣ်လီၤဒီး တၢ်တဲအီၤဖါတံၢ်, သးမ့ၢ်တဲပၠးနၤသပှၢ်ကတၢၢ်ဒီး နကဖီဝဲတဂၤန့ၣ်က့ဧါ, နကမၤသံဝဲတဂၤန့ၣ်က့ဧါ. တၢ်တဲအီၤဒီး ဖိဒိၣ်ခွါတပှၢ်တၢၢ်လီၤ တဲဝဲ ဖါတံၢ်တလံၣ်နၤဘၣ်တဲဝဲ, ဖါတံၢ်အီၤဒီး အဖိမုၣ်အိၣ်ဒီးလၢဟုလၢသးဒီး ပှၤပိာ်မုၣ်တဂၤလၢအဝၤမ့ၢ်တအိၣ်ဒီး မ့ၢ်သးဟးဂီၤလီၤ တၢ်တဲအီၤ. တဘျီဒီး မ့ၢ်ဖါတံၢ်အိၣ်ခိးသးဝဲကၠိဖိ, သးက့ၤလီၤလၢဟံၣ်လီၢ်ခံကၠိဖိတဲဝဲ, တၢ်တဲအီၤ. ဟံၣ်လီၢ်ခံလီၤ အဝဲက့ၤထုးဒီး ပလွဲၢ်တုၤခီၣ်လုၢ်ခီၣ်လီၤဒီး နဲၣ်လီၤကစၢ်စီၤပၤန့ၣ်, ကစီၤပၤကွၢ်လီၤတဘျီဃီန့ၣ် သ့ၣ်ညါဝဲန့ၣ် ဘျီဒီး သ့ၣ်ညါလၢပှၤဃုာ်တၢ်ဖိတဂၤ တၢ်တဂၤအံၤလီၤနၤ. ပှၢ်တဘျီဒီး အဲၣ်ဖီဃုဝဲအမၤန့ၣ် ဘျီဒီးက့ၤဒုးတ့ဒုးဖျီဝဲဒၣ် အဖိမုၣ်လၢအဝၤန့ၣ်, မ့မ့ၢ်အဖိမုၣ်န့ၣ် ထံၣ်ထီၣ်ဝဲအဝၤလီၤ မုၢ်နၤဟီတၢ်ခံး တသ့ၣ်ညါဝဲအဝၤဘၣ်ဆၣ်သနာ်က့န့ၣ်, တုၤလၢဝဲအိၣ်ဘၣ်ကပၤဒီး သ့ၣ်ညါပလၢၢ်ဘၣ်လီၤ တၢ်တဂၤအံၤတဂၤဃီလီၤနၤ, ထံၣ်ဝဲတၢ်ဒိၣ်ပိာ်ခွါဂ့ၤယ့ၢ်နၤဧၢ. တဘျီန့ၣ် ပျဲဒုးတ့ဒုးဖျီဝဲဒၣ်ဒီး တၢ်ဟုၣ်ဖိတဂၤန့ၣ် ကိးက့ၤဝဲအမိၢ်လၢနုၢ်ပူၤန့ၣ် ကစီၤပၤနုၢ်ပူၤလီၤန့ၣ်, အဃိန့ၣ်ဒီး အိၣ်ဃုာ်ဆၢဃုာ်လီၤကတၢၢ်ဝဲဒၣ်ဝဲန့ၣ်နီၤနီၤ. အဃိန့ၣ်ဒီး တၢ်လၢပျၢၤတဖျၢၣ်ဒ်သိးယတဲနသုန့ၣ်လီၤ, ပှၤကနၣ်ဟူဘၣ်တနီၤလံ, တၢ်ဘၣ်မနုၤဃိလၢယပာ်လီၤလၢညါတဘျီလံ. အဃိန့ၣ် ဘၣ်မနုၤဃိလၢပှၤတနီၤနီၤကသံကွၢ် ဘၣ်မနုၤဃိလၢတၢ်လၢပျၢၤတဖျၢၣ်န့ၣ် နပာ်လီၤဝံၤ နကဘၣ်ဒုးလံၣ်က့ၤ နဘၣ်ဖျဲးက့ၤလဲၣ်နၤနီၤနီၤ. အဃိန့ၣ် ယပာ်လီၤလၢညါတဘျီန့ၣ် ပကတဲယလဲၣ် ယမၤလီၤတၢ်ဒ့တၢ်အူတစဲးဖိတမှဲးဖိ, အဃိန့ၣ် တၢ်ဒ့တၢ်အူတၢ်သးဝံၣ်လၢယပာ်လီၤသ့ၣ်တဖၣ်န့ၣ်န့ၣ် ကဲဝဲဒၣ်ပှၤဂုၤပှၤဂၤတၢ်ဒ့တၢ်အူ တမ့ၢ်လၢယကစၢ်ထွဲထီၣ်တၢ်ဒ့တၢ်အူဘၣ်နီၤနီၤ. အဃိန့ၣ် ယဟံးဝဲဒၣ်ပှၤတၢ်ဒ့တၢ်အူအဃိန့ၣ်ဒီး အဝဲဒၣ်ပကတဲလဲၣ် ကမၣ်ဝဲဒၣ် YouTube တၢ်သိၣ်တၢ်သီ ကဲဒၣ် copyright နီၤ, အကဒၣ်တံာ်လံကစံးနီၤ. အဃိန့ၣ်ဒီး ယမ့ၢ်တဒုးလံၣ်ဘၣ်ဒီးတဂ့ၤယဘၣ်. အဃိန့ၣ်ဒီး တၢ်လၢနမၤတၢ် YouTube န့ၣ် တၢ်သိၣ်တၢ်သီဃံးမး, ပၢၢ်တုၤလၢတၢ်ဂီၤတၢ်ဖီၣ်နီၤ, တၢ်ဂီၤတၢ်ဖီၣ်န့ၣ် ဟံးနာ်က့သ့ၣ် နဘၣ်ကွၢ်ဒီးလၢအ free ဒီး တၢ်သးဝံၣ်နကဘၣ်ကွၢ်ဒီးလၢအ free လီၤ. အဃိန့ၣ် တနီၤနီၤမးန့ၣ် နတဲလၢအ free န့ၣ် နပာ်လီၤမ့ၢ်ယံာ်ထီၣ် 5 လါ 6 လါလီၤဒီး ပှၤကွၢ်ဝဲ view တၢ်မ့ၢ်အါလီၤန့ၣ် အတၢ်ဟဲနၤလၢ copyright ဒီးအိၣ်ဒီးယဲနီၤ, ကဘၣ်ဘၣ်တဘျီခံဘျီလံနီၤနီၤ. အဃိန့ၣ်ဒီး ယဒုးလံၣ်က့ၤယဲန့ၣ်လီၤ. သုတဘၣ်လိၣ်ဆိကမိၣ်ကမၣ်ဒ်ယၤတဂ့ၤနၤနီၤနီၤ. အဃိန့ၣ် တၢ်လၢပျၢၤလၢခံသ့ၣ်ဂ့ၤ, တၢ်တဲဖိသ့ၣ် တၢ်လီၤပျံၤလီၤဖုး အတၢ်လီၤနံၤသ့ၣ် ယကပာ်လီၤတၢ်ဂီၤကဲလီၤ. ဒီးနသုဃု မ့ၢ်သုမ့ၢ်ထံၣ်ဒီးသုကသ့ၣ်ညါ ဘၣ်ကညီအဃိနီၤ. အဃိန့ၣ်ဒုး တၢ်တဟါညါဒုး ပကမၤကတၢၢ်ဘၣ်စၢၤပှဲၤအံၤလီၤနီၤ. ဒီးထံၣ်လိာ်သးလၢခံတဘျီ, အဃိန့ၣ် သုကကနၣ်မတၤဒုးတၢ်လၢပျၢၤဒီးတၢ်တဲလၢ comment ဖဲတၢ်ဖးလၢ်န့ၣ်နၤနီၤ. ယဃုမ့ၢ်ဘၣ်ဒီးယကတဲ, ယဃုမ့ၢ်တဘၣ်ဝဲဒီးဝံသးစူၤလီၤနၤနီၤ. အဃိန့ၣ်ဒုး တၢ်တဟါညါအံၤဒုး ပကမၤကတၢၢ်ဘၣ်စၢၤပှဲၤအံၤလီၤ. မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤနီၤ. တၢ်ဘျုးတၢ်ဖှိၣ်.